ပမ့ၢ်ဟီၣ်ခိၣ်တၢ်ကပီၤ, ကပီၤလၢယွၤအဂီၢ်, ပမ့ၢ်ဟီၣ်ခိၣ်အအံသၣ်, ကမၤဟီၣ်ထီဘိ, ပမ့ၢ်ဟီၣ်ခိၣ်လံမဲာ်ဖျၢၣ်, လၢပှၤရၤဖးကွၢ်, တၢ်အိၣ်တၢ်ဆိးတၢ်ကတိၤ, ကမၤလီၤဂာ်ယွၤ. ပမ့ၢ်ဟီၣ်ခိၣ်တၢ်ကပီၤ, ကပီၤလၢယွၤအဂီၢ်, ပမ့ၢ်ဟီၣ်ခိၣ်အအံသၣ်, ကမၤဟီၣ်ထီဘိ, ပမ့ၢ်ဟီၣ်ခိၣ်လံမဲာ်ဖျၢၣ်, လၢပှၤရၤဖးကွၢ်, တၢ်အိၣ်တၢ်ဆိးတၢ်ကတိၤ, ကမၤလီၤဂာ်ယွၤ, တၢ်ကပီၤ, လ့ကပီၤဟီၣ်ခိၣ်, အံသၣ်ပီၤ, ကမၤဟီၣ်ထီဘိ, လံမဲာ်ဖျၢၣ်, လၢပှၤခဲလၢာ်အဂီၢ်, ကအိၣ်ဖျါ, ဒီးအခီပညီ, တၢ်ကပီၤ, လ့ကပီၤဟီၣ်ခိၣ်, အံသၣ်ပီၤ, ကမၤဟီၣ်ထီဘိ, လံမဲာ်ဖျၢၣ်, လၢပှၤခဲလၢာ်အဂီၢ်, ကအိၣ်ဖျါ, ဒီးအခီပညီ. ပအိၣ်မူလၢဟီၣ်ခိၣ်အံၤ, ပမ့ၢ်တစိၢ်ဖိ, မၤတၢ်ခဲလၢာ်လၢယွၤအဂီၢ်, ယွၤလၤကပီၤအဂီၢ်, ပအိၣ်မူလၢဟီၣ်ခိၣ်အံၤ, ပမ့ၢ်တစိၢ်ဖိ, မၤတၢ်ခဲလၢာ်လၢယွၤအဂီၢ်, ယွၤလၤကပီၤအဂီၢ်, ပၢပနိဖံးကပှဲၤဒီး, တၢ်စံးပတြၢၤယွၤ, လၢသးနီၢ်ခိတၢ်ခဲလၢာ်, ကိးဟၤလ့လူယၤ, ပၢပနိဖံးကပှဲၤဒီး, တၢ်စံးပတြၢၤယွၤ, လၢသးနီၢ်ခိတၢ်ခဲလၢာ်, ကိးဟၤလ့လူယၤ, တၢ်ကပီၤ, လ့ကပီၤဟီၣ်ခိၣ်, အံသၣ်ပီၤ, ကမၤဟီၣ်ထီဘိ, လံမဲာ်ဖျၢၣ်, လၢပှၤခဲလၢာ်အဂီၢ်, ကအိၣ်ဖျါ, ဒီးအခီပညီ, တၢ်ကပီၤ, လ့ကပီၤဟီၣ်ခိၣ်, အံသၣ်ပီၤ, ကမၤဟီၣ်ထီဘိ, လံမဲာ်ဖျၢၣ်, လၢပှၤခဲလၢာ်အဂီၢ်, ကအိၣ်ဖျါ, ဒီးအခီပညီ. တၢ်လၢမုၢ်တနံၤအံၤ ယွၤတ့ဝဲလီၤ ပကသူၣ်ဖှံသးညီဒီးသူၣ်ခုသးခုလၢအပူၤလီၤ. ပဃ့ဘါထုကဖၣ်. ပၢ်သးဘိစီဆှံပကစၢ်ဧၢ, ပစံးဘျုးကစၢ်ဒိၣ်မး အဘူးကတၢၢ်ကစၢ်ပၢဆှၢကူကယၤပှၤတနံၤအံၤ ပလဲၤခီဖျိဘၣ်ဂ့ၤဘၣ်ဒီးတုၤအီၤဒီးလၢဆၢကတီၢ်နၣ်ရံၣ်အံၤ, ဒီး တနံၤအံၤဒ်မ့ၢ်နွံဖးဖီတၢ်ဘါအသိး ကစၢ်ယွၤပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပဘၣ်ဘူၣ်ထီၣ်ဘါထီၣ်ကစၢ်အသိး ကစၢ်ကဟဲအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ ပဃ့ကညးကစၢ်ကအိၣ်ဒီးပှၤ ပတၢ်ဘူၣ်တၢ်ဘါတဘျီညါအံၤ ခီၣ်ထံးတုၤလၢကတၢၢ်ကလဲၤဘၣ်ဝဲတၢ်ဂ့ၤဘၣ် ဒီးဆိၣ်ဂ့ၤဘၣ်စ့ၢ်ကီးကစၢ်အဖိမုၣ်လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါမ့ၢ်ဂ့ၤ, ကစၢ်အဖိမုၣ်လၢကဃ့ဘါထုကဖၣ်မ့ၢ်ဂ့ၤ, တၢ်သူၣ်ဂ့ၤသးဆၢမ့ၢ်တၢ်ခဲလၢာ်ကမ့ၢ်တၢ်လုၢ်မူစီဆှံအီၤ တူၢ်အီၤထီၣ်ဘးဆူကစၢ်အအိၣ်ကသ့အီၤ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဆၢဖီကီၢ်တၢ်ပီးတၢ်လီလၢဘၣ်တၢ်စူးကါလၢတၢ်ဘူၣ်တၢ်ဘါတဘျီညါအံၤ ကစၢ်ဆိၣ်ဂ့ၤ ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးပူၤဒ့မုၢ်လၢကဒ့န့ၢ်ပှၤတၢ်မ့ၢ်ဂ့ၤ, ဒီးပူၤဒ့မုၢ်လၢကွၢ်န့ၢ်ဘၣ်ဆၢဖီပကဟးမ့ၢ်ဂ့ၤ, သရၣ်လၢကဒိတၢ်ဂီၤမ့ၢ်ဂ့ၤ, တၢ်ခဲလၢာ်ကလဲၤသးဘၣ်ဘျီဘၣ်ဆၣ် ဘၣ်အလီၢ်လၢကစၢ်အစုပူၤလီၤ. ဆိၣ်ဂ့ၤဘၣ်စ့ၢ်ကီးယွၤပှၤဂီၢ်မုၢ်လၢအိၣ်လၢတၢ်လီၢ်ကိးတီၤဒဲး တၢ်လီၢ်ကိးပူၤဒဲး ကစၢ်ကဆိၣ်ဂ့ၤဘၣ်အီၤ, ကစၢ်ကပၢဘၣ်လၢကစၢ်အသးမုၢ်စီဆှံ, ဒီးတၢ်ကစၢ်ကလုၢ်ကထါလၢကနၢ်ဟူဝဲတမံၤလၢ်ကဲထီၣ်ဝဲဒၣ်နီၢ်သးဂံၢ်ဘါလၢတၢ်အိၣ်မူခါဆူညါကသ့အီၤစ့ၢ်ကီးမၤစၢၤဘၣ်န့ၣ်တက့ၢ်. ပာ်လီၤပတၢ်ဆၢကတီၢ်လၢကစၢ်အစုပူၤ ခီဖျိပှၤနစၢ်ဖိယ့ၣ်ၡူးခရံာ်မ့ၢ်ဒီးတၢ်ပာ်သးဘိစီဆှံအပကစၢ်ဧၢ, အၤမ့ၣ်. ခဲအံၤလၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ်ဒီးသးဝံၣ်သကိး ထါသးဝံၣ် ထါအသီ 448, ထါအသီ 448, ကွၢ်လၢပဃၢၤ အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီးပဝံသးစူၤဒီးသးဝံၣ်ဘၣ်သကိးကိးဂၤဒဲးန့ၣ်တက့ၢ်. ကွၢ်လၢပဃၢၤ အသူၣ်အသးခံဝဲန့ၣ် ပှၤအကွဲးကွဲး လရာ်အကျဲပိာ်ဝဲ အိၣ်မ့ၢ်မတၤ ဒ်ယ့ၣ်ၡူးမၤလိဝဲန့ၣ် မူခိၣ်အကျဲကဒုးန့ၢ်ဝဲအီၤလဲၣ်. တၢ်စိကမီၤတၢ်ဟ့ၣ်လီၤယၤ မ့ၢ်တုၤအလၢတၢ်ဟ့ၣ်လီၤယၤ လဲၤလၢဟီၣ်ခိၣ်နီၣ်မဲာ်ညါနီၣ်စ့ တဲတဲလီၤဒီးကွၢ်ထီဘိယၤ အိၣ်ဒီးသု ကွၢ်ထွဲအမ့ၢ် ယွၤလၢပမဲာ်ညါအိးထီၣ် ခရံာ်အပှၤသုး ဂဲၤဆၢထၢၣ်နုာ်တက့ၢ်. ခရံာ်ဖိသ့ၣ်ဧၢ, သုဂံၢ်သုဘါပာ်ဖှိၣ်ထီၣ် မၤလိသရၣ်သမါလဲၤဟီၣ်တက့ၢ်. တၢ်စိကမီၤတၢ်ဟ့ၣ်လီၤယၤ မ့ၢ်တုၤအလၢတၢ်ဟ့ၣ်လီၤယၤ လဲၤလၢဟီၣ်ခိၣ်နီၣ်မဲာ်ညါနီၣ်စ့ တဲတဲလီၤဒီးကွၢ်ထီဘိယၤ အိၣ်ဒီးသု ဘၣ်မုာ်ကသံၣ် လဲၤအလံၤယွၤကိးထီၣ်, ဘၣ်မုာ်ကသံၣ် လဲၤကိးပဝဲတက့ၢ်. ဒ်သုတသံၣ် အသးသမူခရံာ်ဟ့ၣ်လီၤ တၢ်မုာ်အထူအယိာ်တုၤလီၤတက့ၢ်. တၢ်စိကမီၤတၢ်ဟ့ၣ်လီၤယၤ မ့ၢ်တုၤအလၢတၢ်ဟ့ၣ်လီၤယၤ လဲၤလၢဟီၣ်ခိၣ်နီၣ်မဲာ်ညါနီၣ်စ့ တဲတဲလီၤဒီးကွၢ်ထီဘိယၤ အိၣ်ဒီးသု မ်မုၢ်တနံၤ အစိၤအချ့ကမၢန့ၣ် ဖဲဟီၣ်ခိၣ်ဖိ ကသးဝံၣ်ထီၣ်ယ့ၣ်ၡူး ဒီးလၢအလီၢ် အဘုၣ်အယံၤကပူၤ ယကဖးထီၣ်လံာ်စီဆှံတတီၤ ဒ်ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢဘၣ်ဝဲအသိးန့ၣ်လီၤ. ဝံယဃ့းစက့လးအဆၢဒိၣ် 40 အဆၢဖိ 4, ဝံယဃ့းစက့လးအဆၢဒိၣ် 40 အဆၢဖိ 4, ဒီးပှၤကညီတဂၤန့ၣ်စံးဘၣ်ယၤ, ပှၤကညီဖိခွါဧၢ, ကွၢ်လၢနမဲာ်, ဒီးကနၣ်လၢနနၢ်, ဒီးတိၢ်လၢနသးလၢကယဲၢ်တၢ်လၢယကဒုးနဲၣ်နၤန့ၣ်တက့ၢ်. အဂ့ၢ်ဒ်အံၤ, တၢ်ဟဲစိာ်နၤဖဲအံၤ, ဒ်သိးယကဒုးနဲၣ်တၢ်တဖၣ်န့ၣ်လၢနၤလီၤ. ကယဲၢ်တၢ်လၢနထံၣ်ဘၣ်န့ၣ်, ဒုးနဲၣ်အံၣ်စရ့လးအပှၤဟံၣ်ဖိခဲလၢာ်တက့ၢ်. ကဖးကဒီးသီတဘျီ. ဒီးပှၤကညီတဂၤန့ၣ်စံးဘၣ်ယၤ, ပှၤကညီဖိခွါဧၢ, ကွၢ်လၢနမဲာ်, ဒီးကနၣ်လၢနနၢ်, ဒီးတိၢ်လၢနသးလၢကယဲၢ်တၢ်လၢယကဒုးနဲၣ်နၤန့ၣ်တက့ၢ်. အဂ့ၢ်ဒ်အံၤ, တၢ်ဟဲစိာ်နၤဖဲအံၤ, ဒ်သိးယကဒုးနဲၣ်တၢ်တဖၣ်န့ၣ်လၢနၤလီၤ. ကယဲၢ်တၢ်လၢနထံၣ်ဘၣ်န့ၣ်, ဒုးနဲၣ်အံၣ်စရ့လးအပှၤဟံၣ်ဖိခဲလၢာ်တက့ၢ်. အခဲအံၤ ပက့ၤလီၤက့ၤတၢ်ဆၢကတီၢ်လၢပသရၣ်မုၣ်မူသဘျ့ဖီနီၢ်ကစၢ်ဒၣ်ဝဲ လၢကလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါအစုပူၤန့ၣ်လီၤ. ဆိန့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ် ခီဖျိလၢမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤ အဝဲနီၢ်ကစၢ်ဒၣ်ဝဲဒီးသူၣ်က့သးပှၢ်သ့ၣ်တဖၣ် သရၣ်သမါသ့ၣ်တဖၣ် လၢဟ့ၣ်ယၤတၢ်ဆၢကတီၢ်ဒ်န့ၣ်လီၤ. အဆိန့ၣ် သးအိၣ်စံးဘျုးစံးထီၣ်ပတြၢၤ ကစၢ်သးဘိယွၤဒိၣ်မး, ဒီးစံးဘျုးဘၣ်မိၢ်တၢ်အိၣ်ဖှိၣ်တဖှိၣ်အံၤ လီၤဆီဒၣ်တၢ် မိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤန့ၣ် အဝဲသ့ၣ် ထီဘိတဘိယူၢ်ဃီန့ၣ် မ့ၢ်တၢ်အိၣ်ဖှိၣ် မိၢ်တၢ်အိၣ်ဖှိၣ်တဖှိၣ်လၢမၤဂ့ၤမၤစၢၤ တၢ်အိၣ်ဖှိၣ်ဃုာ်ဂၤသ့ၣ်တဖၣ်လၢခိၣ်ဃၢၤတကးဒံးဘၣ်လၢ တၢ်မၤဂ့ၤမၤစၢၤလၢတၢ်ဂ့ၢ်တၢ်ကျိၤအဂုၤအဂၤအါမးန့ၣ် ပထံၣ်ဘၣ်လၢအဝဲသ့ၣ်န့ၣ် ထီဘိတဘိယူၢ်ဃီန့ၣ် မၤဝဲန့ၣ်လီၤ. လီၤဆီဒၣ်တၢ်ပဝဲလၢပူၤခရံာ်တၢ်အိၣ်ဖှိၣ်န့ၣ် အဝဲသ့ၣ်ကွၢ်ထွဲဒီးမၤစၢၤပှၤထီဘိ လီၤဆီဒၣ်တၢ်လီၤ. ပဝဲပတၢ်မိၢ်ခရံာ်တၢ်အိၣ်ဖှိၣ်ခဲအံၤန့ၣ် ပအိၣ်ဒီးတၢ်သူၣ်ထီၣ်ဘှီထီၣ်သရိာ်ဖးဒိၣ်တဖျၢၣ်န့ၣ် အဝဲသ့ၣ်န့ၣ် မၤစၢၤပှၤလၢတၢ်ဃုကျိၣ်ဃုစ့တကပၤ လၢတၢ်ဆါတၢ်ပှ့ၤ ဒီးပသ့ၣ်ညါဘၣ်လၢ ပညါနီၢ်အဲၣ်ခိၣ်မိၣ်ဒီးအဖိအလံၤသ့ၣ်တဖၣ် ဒီးတၢ်အိၣ်ဖှိၣ်ဖိလံၤဒူၣ်ဖိထၢဖိသ့ၣ်တဖၣ်န့ၣ် လၢတၢ်ဆါတၢ်ပှ့ၤတဘျီလၢ်လၢ်န့ၣ် အဝဲသ့ၣ်ဟ့ၣ်ဂံၢ်ဟ့ၣ်ဘါဆီၣ်ထွဲမၤစၢၤပှၤ လၢတၢ်ချုးကျိၣ်ဃုစ့တကပၤ တကးဒံးဘၣ်ဒီးလၢအဘူးကတၢၢ်မဟါလါ တလါအထီၣ်အပူၤလီၤန့ၣ် လၢဘၣ်ဃးဒီးလံာ်ဖီတဲာ်န့ၣ် အဝဲသ့ၣ်ပသ့ၣ်ညါ အဝဲသ့ၣ်ဟံးဝဲဒၣ်ဒီးဃုဝဲဒၣ်လၢတၢ်ဃုကျိၣ်ဃုစ့တကပၤစ့ၢ်ကီးန့ၣ်လီၤ. ပသ့ၣ်ညါလၢခရံာ်တၢ်အိၣ်ဖှိၣ်ကိးဖှိၣ်ဒဲးန့ၣ် အိၣ်ဒီးအတၢ်သူၣ်ထီၣ်ဒၣ်ဝဲစုာ်စုာ်လီၤ. ဘၣ်ဆၣ်သနာ်က့ အဝဲသ့ၣ်န့ၣ်လၢတၢ်အဲၣ်ဘၣ်ယွၤလၢတၢ်မၤသကိးတၢ် ဒီးခရံာ်တၢ်အိၣ်ဖှိၣ်အဂုၤအဂၤသ့ၣ်တဖၣ်အဃိန့ၣ် ဒီးအဝဲသ့ၣ် တကအုကစွါဘၣ် မၤသကိးထဲးဂံၢ်ထဲးဘါန့ၣ်လီၤ. ပစံးဘျုးဘၣ် မိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤ ဒီးအိၣ်ဒံးဒီးတၢ်အိၣ်ဖှိၣ်အဂုၤအဂၤလၢအမ့ၢ်ဝဲဒၣ် မုၢ်တြီၢ်သီခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ဒီး ကီၢ်သ့ဒၢသီတၢ်အိၣ်ဖှိၣ် ဒီးတၢ်အိၣ်ဖှိၣ်ဖိလံၤဂုၤအဂၤသ့ၣ်တဖၣ် လီၤဆီဒၣ်တၢ်ပဒီပုၢ်ဝဲၢ်သရၣ်မုၣ်နီၢ်ဒဲးလၢကီၢ်အီစထြ့လယါ ဒီးတံၤဖိသကိးဖိသ့ၣ်တဖၣ်မ့ၢ်ဂ့ၤ, ဒီးပသရၣ်မုၣ်ဖီၡၢ် ဒီးတံၤဖိသကိးဖိသ့ၣ်တဖၣ် ပသ့ၣ်ညါခီဖျိလၢ ပပုၢ်မ့မ့ၢ်မိၢ်နီၢ်ကစၢ်ဒၣ်ဝဲ အသးဆူၣ်လၢကမၤဝဲလံာ်ဖီတဲာ် ဒီးဟ့ၣ်လီၤဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်စုာ်စုာ်တကးဒံးဘၣ်, ဒီးတံၤဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ်လၢလီၢ်ယံၤလီၢ်ဘူးထံဂုၤကီၢ်ဂၤ မ့ၢ်လၢသုအဲၣ်ဘၣ်ကစၢ်ယွၤအဃိန့ၣ် သုမၤဘၣ် ပဝဲလၢပူၤခရံာ်တၢ်အိၣ်ဖှိၣ်တဖှိၣ်အံၤ ဒီးပနာ်လၢအဝဲထၢဖှိၣ်က့ၤဝဲန့ၣ် ခဲလၢာ်ခဲဆ့ကန့ၢ်ဝဲ 15 ကလီၢ်လၢအဘျဲၣ်ညါန့ၣ်လီၤ. အဃိစံးဘျုးသုဒိၣ်မး ဒီးဆၢဂ့ၤဆၢဝါသုဒိၣ်မးလၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ ကလဲၤတၢ်ဒီးသုထီဘိတဘိယူၢ်ဃီန့ၣ်တက့ၢ်. တဟါညါအံၤန့ၣ် ပကဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်လီၤသကိးပသး ကစၢ်ယွၤအကလုၢ်ကထါဒ်မ့ၢ်ကပှၤပၢၤလီၢ်ဆ့ၣ်နီၤဖးဝဲအသိးန့ၣ်လီၤ. ပမ့ၢ်ကွၢ်လံာ်ဝံယဃ့းစ့က့လးအဆၢဒိၣ် 40 တုၤလၢ 48 န့ၣ် မ့ၢ်ဝဲဒၣ် တၢ်ဘှီထီၣ်တၢ်လုၢ်ဟံၣ်အဂ့ၢ်န့ၣ်လီၤ. ပမ့ၢ်ကွၢ်ဖဲဘူၣ်လဲၤကပာ်ဝံၤအဆၢကတီၢ် တၢ်မၤဟးဂီၤဝ့ၢ်ယရူၤၡလ့ၣ်ဝံၤအလီၢ်ခံန့ၣ် ဝံသးဆှၢအီၤလၢကလဲၤကွၢ်ဝဲဒၣ်ဝ့ၢ်ယရူၤၡလ့ၣ်အတၢ်ဟးဂီၤ, အဝဲလဲၤဝဲဒၣ်ခံဘျီတဘျီလၢကဟ့ၣ်တၢ်မၤလိာ်ဘၣ်ဃးဒီး တၢ်ကဘှီထီၣ်က့ၤတၢ်လုၢ်ဟံၣ်အဂ့ၢ်လီၤ. ဝံအတၢ်ထံၣ်စိအံၤန့ၣ် တလၢတပှဲၤဒံးဘၣ်, မ့ၢ်လၢပှၤတနီၤအိၣ်ဒံးဝဲဒၣ်လၢဘၤဘူၤလိၣ်အဃိ, ဒီးတနီၤနီၤန့ၣ်စံးဝဲဒၣ်လၢ ကမ့ၢ် ကက့ၤဒၣ်ထဲအံၣ်စရ့လးဖိ 12 ဒူၣ် ကက့ၤအိၣ်လၢကီၢ်ကနၤအၣ် ဒ်ကီၢ်အံၤဘၣ်တၢ်နီၤဖးလံလၢပျၢၤအသိး ကဘှီထီၣ်က့ၤတၢ်လုၢ်ဟံၣ်အံၤ ဒ်ဝံပာ်ဝဲဖျါဝဲအသိးန့ၣ်လီၤ. အဃိန့ၣ်ဒီးအဝဲဆိကမိၣ်ဝဲဒၣ်လၢ ကက့ၤဘှီထီၣ်တၢ်လုၢ်ဟံၣ် ဒ်လၢအပူၤကွံာ်လၢတၢ်လုၢ်လီၤ ဒ်မ့ၢ်တၢ်လုၢ်ထီၣ်ဆၣ်ဖိကီၢ်ဖိလၢပျၢၤအသိးန့ၣ်လီၤ. မ့မ့ၢ်ပှၤတနီၤနီၤန့ၣ်စံးဝဲဒၣ်လၢ တၢ်ဘှီထီၣ်အံၤန့ၣ် မ့ၢ်ဝဲဒၣ်ယွၤအတၢ်အိၣ်ဖှိၣ်အတၢ်ဒိၣ်ထီၣ်အဃိ မ့ၢ်ဝဲဒၣ်တၢ်ဘှီထီၣ်လၢသးတခီန့ၣ်လီၤ. အဃိန့ၣ်ဒီး တဟါညါအံၤန့ၣ် ဒ်လံာ်တတီၤအံၤန့ၣ်နီၤ ပှၤမ့ၢ်ဒိကနၣ်ဒီး ပှၤကသ့ၣ်ညါအါဂၤလီၤ. တၢ်နီၤဖးကအိၣ် တၢ်နီၤဖးအဂ့ၢ်အခိၣ်တီကဒ်လဲၣ်န့ၣ် ပှၤကသ့ၣ်ညါလီၤ. အဃိန့ၣ်ဒီး ပမ့ၢ်ကွၢ် လံာ်ဝံယဃ့စက့လး အဆၢဒိၣ် 43 အဆၢဖိ 7 န့ၣ် ကအိၣ်ဝဲဒၣ်လၢ ပှၤအံၣ်စရ့လးဖိအကျါလီၤထူလီၤယိာ်, ကစၢ်ယွၤအကလုၢ်ကထါဝဲဒၣ် ယကအိၣ်လၢပှၤအံၣ်စရ့လးဖိအကျါလီၤထူလီၤယိာ်တခီဒီး ပနာ်လၢတၢ်လုၢ်ဟံၣ်အံၤန့ၣ် တမ့ၢ်လၢတၢ်ဘှီအီၤလၢနီၢ်ခိတခီဘၣ်, မ့ၢ်လၢသးအတၢ်ဘူၣ်တၢ်ဘါတခီန့ၣ်လီၤ. အဃိန့ၣ်ဒီး တဟါညါအံၤ တၢ်ဂ့ၢ်ခိၣ်တီလၢပကမၤလိသကိးမ့ၢ်ဝဲဒၣ် စိာ်မူယွၤအတၢ်ဒုးနဲၣ်ပှၤ, စိာ်မူယွၤအတၢ်ဒုးနဲၣ်ပှၤ. အါစုအါဘျီန့ၣ်နီၤ ပထံၣ်ဘၣ် ပသ့ၣ်ညါဘၣ်လၢ ပထံၣ်ဘၣ်ပတၢ်အိၣ်မူပူၤန့ၣ် ပမ့ၢ်သ့ၣ်ညါဘၣ်တၢ်လၢပှၤမဲာ်ညါန့ၣ် တဘျီတခီၣ်န့ၣ် ပှၤဂၤလိၣ်ပတၢ်မၤစၢၤလၢပကဘၣ်ဒုးနဲၣ်ပှၤ ပကဘၣ်တဲဘၣ်ပှၤဂၤန့ၣ် ပှၤတနီၤန့ၣ် ကဘၣ်တဲဘၣ်ဝဲန့ၣ်န့ၣ် ကီခဲလၢအဂီၢ် ဒ်သိးဒီး ကဘၣ်တဲဝဲန့ၣ် ဘၣ်ယိၣ်ဝဲလၢပှၤကသ့ၣ်ညါနီၤ ပှၤကကၠီန့ၢ်အီၤစါမ့ၢ်အဃိန့ၣ်နီၤ တအဲၣ်ဒိးတဲကအိၣ်စ့ၢ်ကီးလီၤ. အဃိန့ၣ်ဒီး ကစၢ်ယွၤအကလုၢ်ကထါတတီၤအံၤစံးဝဲဒၣ်လၢ ယကဒုးနဲၣ်နၤတၢ်ဒီးက့ၤဒုးနဲၣ်က့ၤ ပှၤအံၣ်စရ့လးဖိနီၤ က့ၤဒုးနဲၣ်က့ၤပှၤ ဒ်သိးဒီးပမ့ၢ်တဲလၢပစိၤခဲန့ၣ် ပကက့ၤဒုးနဲၣ်လီၤက့ၤပသး တၢ်လၢပထံၣ်ပသ့ၣ်ညါပနၢ်ဟူသ့ၣ်တဖၣ်န့ၣ် မ့ၢ်တၢ်အလီၢ်အိၣ် ဒီးမ့ၢ်တၢ်ဒုးသ့ၣ်နီၣ်ပှၤလၢလံာ်စီဆှံတတီၤအံၤစ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်နီၤဖးတၢလၢမ့ၢ်ဝဲဒၣ် ပဒုးနဲၣ်ပှၤဂၤကသ့တၢ်လၢပထံၣ်ဘၣ်ပနၢ်ဟူဘၣ်န့ၣ်နီၤ ပကဒုးနဲၣ်ပှၤဂၤကသ့အဂီၢ်န့ၣ် ပကဘၣ်ကွၢ်တၢ်လၢပမဲာ် ဒ်သိးဒီးကစၢ်အကလုၢ်ကထါမုၢ်ကတဲဝဲ ကွၢ်တၢ်လၢနမဲာ်နီၤ ပဘၣ်ကွၢ်တၢ်လၢပမဲာ်လီၤ. တၢ်လၢတၢ်ကွၢ်တၢ်န့ၣ်မ့ၢ် တၢ်အကါဒိၣ်လၢပတၢ်အိၣ်မူပူၤန့ၣ်လီၤ. တၢ်ကွၢ်လိတၢ်န့ၣ် တနီၤနီၤန့ၣ် ပှၤတနီၤနီၤန့ၣ် ပှၤမ့ၢ်သိၣ်လိအီၤတၢ် ပှၤမ့ၢ်တဲအီၤလၢကွၢ်ဟဲကွၢ် အဝဲသ့ၣ်န့ၣ်ကွၢ်ဝဲဒၣ်အမဲာ်ညီဒိၣ်မး ကွၢ်ဝဲဒီးက့ၤမၤလိဝဲသ့တဘျီဃီလီၤနီၤ. အဃိန့ၣ်ဒီးတၢ်ကွၢ်တၢ်လၢပမဲာ်စ့ၢ်ကီး မ့ၢ်တၢ်မၤလိတၢ်သိၣ်လိ လၢပကဟံးန့ၢ်အီၤမ့ၢ်တၢ်အကါဒိၣ်ကတၢၢ်န့ၣ်လီၤ. အါစုအါဘျီတၢ်လၢပထံၣ်ပတကွၢ်အိၣ်ဝဲစ့ၢ်ကီး တၢ်လၢထံၣ်တၢ်ဒီးကွၢ်တၢ်န့ၣ် ပမ့ၢ်ဆိကမိၣ်န့ၣ် တဒ်သိးစ့ၢ်ကီးဘၣ်နီၤ. ပထံၣ်လီၤ ပတကွၢ်ဘၣ်. မ့ၢ်တဘျီဘျီပှၤကသူကွၢ်ပှၤ နဟဲလၢကျဲနထံၣ်ကီးတၢ်တခါခါ နထံၣ်အီၤပှၤတဂၤဂၤဒီးပထံၣ်မီၢ်န့ၣ် မ့ၢ်မတၤမတၤ ပတသ့ၣ်ညါဘၣ် ပတကွၢ်လီၤတံၢ်လီၤဆဲး ပတဲဒ်န့ၣ်အိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်ဒုးထံၣ်ပှၤအိၣ်ဘၣ်ဆၣ်နီၤ ပတကွၢ်အီၤ ပလဲၤကပာ်အီၤအိၣ်စ့ၢ်ကီးန့ၣ်လီၤ. ဖဲဝံယၡါယၤအဆၢဒိၣ် 40 အဆၢဖိ 26 န့ၣ်, ကျ့ထီၣ်သုမဲာ်ဆူတၢ်ထီၣ်ထီ, ဒီးမ့ၢ်မတၤမတၤတ့တၢ်တဖၣ်အံၤန့ၣ်ကွၢ်တက့ၢ်. ပှၤလၢအဆှၢထီၣ်အသုးမုၢ်ဂီၢ်မုၢ် ဒ်အတၢ်ဂံၢ်အသိးန့ၣ် မ့ၢ်မတၤတဂၤလဲၣ်. ကိးအီၤလၢအမံၤခဲလၢာ်လီၤ. မ့ၢ်လၢအဂံၢ်ဆူၣ်အဘါဆူၣ်အစိဒိၣ်အကမီၤထီသတးဒီး တဟါမၢ်ဘၣ်နီတမံၤဘၣ်. မ့ၢ်လၢကစၢ်ယွၤတ့လီၤပှၤ အဲၣ်ဒိးဝဲလၢပကဘၣ်ကွၢ်ထီၣ်တၢ်ဘၣ်တ့သ့ၣ်တဖၣ်, ဒီးပကွၢ်ထီၣ်ဝံၤန့ၣ် ပဘၣ်ဟ့ၣ်ခီဟ့ၣ်နီၤ ကတဲဒုးနဲၣ်ပှၤဂၤစ့ၢ်ကီးန့ၣ် မ့ၢ်တၢ်ဘၣ်ကစၢ်ယွၤအသးစ့ၢ်ကီးန့ၣ်လီၤ. ပမ့ၢ်ကွၢ်န့ၣ် ခဲအံၤန့ၣ် ပှၤဖိသၣ်ဖိအါတက့ၢ် အဝဲသ့ၣ်ဂဲၤလိာ် မၤဝဲတၢ်ဂဲၤလိာ်ကွဲသ့ အိၣ်တဂၤန့ၣ် အိၣ်ဝဲကစုဒုဖိဒီးဂဲၤဝဲသ့, ယကွၢ်ယဖိဒိၣ်ခွါဖိတဂၤန့ၣ်န့ၣ် အဝဲဆ့ၣ်နီၤဒီးအမဲာ်ညါန့ၣ် အိၣ်ဒီး truck ကါဖိတခိၣ် ယတဲအီၤ ဖိခွါ န truck ကါဖိတခိၣ်န့ၣ် နပှ့ၤခါန့ၣ်အိၣ်ဒီခိၣ်ဧါ, တဲတမ့ၢ်ဘၣ်မၢ်ဒဲး အန့ၣ် ပှၤပပှ့ၤခါန့ၣ်အိၣ်ဒၣ် အန့ၣ် အက့အခီအရ့ၣ်ဒ့ဖိပံတူၢ်ပံတဲသ့ၣ်, အန့ၣ်န့ၣ် ပဘၣ်ကွၢ်အလံာ်နဲၣ်ကျဲဖိအိၣ်ဒီး ပဘၣ်ထီထီၣ် အဘျီတၢ်ကဲထီၣ် truck ကါဖိဒီခိၣ်န့ၣ် မ့ၢ်ဝဲဒၣ်တၢ်လီၤကွၢ်လိတခါန့ၣ်လီၤ. ပှၤကူၣ်ဘၣ်ကူၣ်သ့သ့ၣ်တဖၣ် အဝဲသ့ၣ်အတၢ်ဟဲလၢထံဂၤကီၢ်ဂၤ အတၢ်အပှ့ၤဒိၣ်ဒိၣ်မး, တၢ်ဂဲၤလိာ်ကွဲဖိဒ်န့ၣ် နကွၢ်န့ၣ် ကါ သိလ့ၣ်ဖိန့ၣ် ဆံးဆံးဖိ အတၢ်အိၣ်အမျိုးမျိုးအစားစား ပမ့ၢ်ကွၢ်နီၤ ပှၤကူၣ်ဘၣ်ကူၣ်သ့သ့ၣ်တဖၣ်စ့ၢ်ကီး အဝဲသ့ၣ် ဒ်အတၢ်ကူၣ်ဘၣ်ကူၣ်သ့အိၣ်အသိးန့ၣ်နီၤ အဝဲသ့ၣ် တပာ်ဝဲဒ်န့ၣ်ဘၣ်နီၤ, ဒီးကမၤန့ၢ်ကျိၣ်မၤန့ၢ်စ့ကဘၣ်ဆိၣ်ဂ့ၤဆိၣ်ဝါအဂီၢ်စ့ၢ်ကီးန့ၣ် အဝဲသ့ၣ်န့ၣ် မၤဝဲ, ဒီးပှၤဖိသၣ်သ့ၣ်တဖၣ်စ့ၢ်ကီးန့ၣ် လၢလံာ်နဲၣ်ကျဲဖိတခါအံၤန့ၣ် နမ့ၢ်ကွၢ်န့ၣ် အဝဲသ့ၣ် အိၣ်ဒၣ်တတီၤခံတီၤဖိန့ၣ် ကွၢ်ဝဲဒီး တမ့ၢ်ဖးဝဲလံာ်ကဘၣ်ဘၣ်, ဘၣ်ဆၣ်အဝဲသ့ၣ်တၢ်ဒုးနဲၣ်အီၤ အလီၢ်ဘၣ်လီၢ်ဘၣ်စးအဝဲအဃိန့ၣ် ထီထီၣ်ဝဲသ့ကစီဒီန့ၣ်လီၤ. အဃိန့ၣ်ဒီးမ့ၢ်တၢ် ဟ့ၣ်ဂံၢ်ဟ့ၣ်ဘါမ့ၢ်တၢ်မၤလိတခါအံၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ကစၢ်ယွၤနီၢ်ကစၢ်ဒၣ် ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 10 အဆၢဖိ 30 တုၤလၢ 35 န့ၣ် မ့ၢ်မတၤတဂၤလဲၤဆူဝ့ၢ်ယရူၤၡလ့ၣ် ဆူယရံၣ်ဃိဒီးလဲၤလီၤဘၣ်လၢတမျိးတမျာ်အကျါ ဒီးအဝဲသ့ၣ်ဘ့ၣ်လီၤကွံာ်အကူအသိး, ဒီးတီၢ်အီၤတုၤအကသံဒီးလဲၤသဒၣ်အီၤလီၤ. ဒီးပှၤလုၢ်တၢ်အဒိၣ်တဂၤန့ၣ် လဲၤလၢကျဲဒီးတုၤအထံၣ်အီၤဒီးလဲၤဝဲဒၣ်လၢကျဲအဝၤဘးခီလီၤ. ဒ်န့ၣ်အသိးပှၤလ့ၤဝံဖိတဂၤ ဖဲန့ၣ် လဲၤတုၤဖဲန့ၣ် ဒီးလဲၤဒီးထံၣ်ဝဲ ဒီးလဲၤစ့ၢ်ကီးလၢကျဲအဝၤဘးခီန့ၣ်လီၤ. မ့မ့ၢ်ပှၤၡၤမရံဖိတဂၤန့ၣ် လဲၤတၢ် ဒီးတုၤဝဲလၢအအိၣ် ဒီးထံၣ်အီၤ ဒီးသးကညီၤအီၤ ဒီးလူလီၤအီၤလၢသိ ဒီးစပံးထံလၢအပူၤလီၤ. ဒီးဘိၣ်ဘံထီၣ်ဝဲ ဒီးဒုးဒိးအကသ့ၣ် ဒီးဒုးဒိးထီၣ်အီၤလၢအဆၣ်ဖိကီၢ်ဖိတဒု, ဒီးဆှၢအီၤဆူတမှံၤအဘျီၣ်တဖျၢၣ်, ဒီးအံးက့ၤကွၢ်က့ၤအီၤလီၤ. ပမ့ၢ်ကွၢ် ပကစၢ်ယွၤဘၣ်အသးလၢပကဘၣ်ကွၢ်တၢ် ကွၢ်တၢ်ဒီးမၤဂ့ၤမၤစၢၤပှၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ပှၤလုၢ်တၢ်အဒိၣ်ကမ့ၢ်ဝဲဒၣ် အဝဲနီၢ်ကစၢ်ဒၣ်ဝဲအတၢ်မၤကအါလၢကဘၣ်လုၢ်ထီၣ်ပာ်ထီၣ်န့ၢ်ပှၤ ပှၤလၢဟဲစိာ်တၢ်လုၢ်တၢ်ပာ်အဃိ, ကွၢ်ကတချုးကတသ့, ဒီးအဝဲကဘၣ်ဂုာ်လီၤလၢအတၢ်လဲၤကအိၣ်စ့ၢ်ကီးလီၤ. မ့ၢ်ပှၤလ့ၤဝံဖိသ့ၣ်တဖၣ် လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတၢ်သူၣ်ဝံၣ်သးဆၢစ့ၢ်ကီးတၢ်မၤကအါ, မ့မ့ၢ်နီၢ်ပှၤၡၤမရံဖိတဂၤ ဒ်အမ့ၢ်ပှၤလဲၤတၢ်တဂၤအသိးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့ၢ်ပှၤတဂၤလၢအဲၣ်မၤဂ့ၤမၤစၢၤပှၤလၢအခိၣ်ဃၢၤ ဒီးထံၣ်ဝဲန့ၣ် ကွၢ်ဃီၤဝဲဒီးမၤစၢၤဝဲဒၣ်န့ၣ်လီၤ. တကးဒံးဘၣ်န့ၣ် အဝဲ တုၤလၢမိၤၡ့ထီၣ်တနံၤန့ၣ် အဝဲကဟးထီၣ်န့ၣ် ဟ့ၣ်လီၤဝဲဒၣ်ပှၤဘူၣ်ဘျီၣ်ခိၣ်လၢစ့ဒ့နရံ 200 ဒ်သိးဒီး အတၢ်ကကွၢ်အီၤ ဒီးဖဲအတၢ်လၢာ်န့ၣ်ထဲလဲၣ်ထဲလဲၣ်န့ၣ် မၢလီၤတ့ၢ်ဝဲ တုၤလၢဟဲက့ၤဒီးကဟ့ၣ်က့ၤအီၤလီၤ. အဃိန့ၣ် ပထံၣ်ဘၣ်ပတကွၢ် ပထံၣ်တၢ်သ့ၣ်တဖၣ်န့ၣ် ပမ့ၢ်တကွၢ်ဒီး ပမၤစၢၤပှၤတသ့စ့ၢ်ကီးဘၣ်. အါဘျီလၢပတၢ်အိၣ်မူစ့ၢ်ကီး တဘျီဘျီပထံၣ်ပှၤဂၤလိၣ်တၢ်မၤစၢၤလၢကျဲကပီၤကျဲကပၤ ဒီးပလဲၤသဒၣ်အီၤကအိၣ်စ့ၢ်ကီးန့ၣ်လီၤ. တၢ်နီၤဖးခံဘီတဘီ တၢ်လၢပကဒုးနဲၣ်ပှၤကသ့အဂီၢ်န့ၣ် ပဘၣ်ကနၣ်တၢ်လၢပနာ်န့ၣ်လီၤ. တၢ်လၢတၢ်ဒိကနၣ်န့ၣ် ပဝဲကိးဂၤဒဲးန့ၣ် ပအဲၣ်ဒိးမၢပှၤဒိကနၣ်ပကလုၢ် တဘျီဘျီန့ၣ်န့ၣ် ပဝဲ မိၢ်ပၢ်သရၣ်သမါသ့ၣ်တဖၣ်န့ၣ် ပအဲၣ်ဒိးလၢပဖိပလံၤသ့ၣ်တဖၣ်ဒိကနၣ်ပကလုၢ်, ဒီးအါဒၣ်တက့ၢ် ပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် တဘျီဘျီန့ၣ် ကွၢ်လီၤမဲာ်ဒီးကတိၤသကိးပသ့ၣ်တၢ် နၤဂုာ်လီၤ ယၤဂုာ်လီၤ, တကးဒံးဘၣ်တုၤဒၣ်လဲာ် ကလၢ်လီၤအသးလၢခီဒံး ယကကတဲကနၣ်လၢအဆိ အိၣ်ဒံးဒ်န့ၣ်တစှၤဒံး. အဃိန့ၣ်ဒီး တၢ်ဒိကနၣ်န့ၣ်န့ၣ် မ့ၢ်ဝဲဒၣ်တၢ်အကါဒိၣ် အဃိန့ၣ်ဒီး ပဒိကနၣ်တၢ်အဃိန့ၣ်ဒီး ပမၤဂ့ၤ ပဒုးနဲၣ်ပှၤဂၤတၢ်လၢ ပနၢ်ဟူသ့ၣ်တဖၣ်သ့ဝဲစ့ၢ်ကီးန့ၣ်လီၤ. အဃိန့ၣ်ဒီးလံာ် 5 မိၤၡ့ ဆၢဒိၣ် 28 ဆၢဖိ 2, ဒီးနမ့ၢ်ဒိကနၣ်ယွၤနကစၢ်အကလုၢ်ကထါ, ဒီးကယဲၢ်တၢ်ဆိၣ်ဂ့ၤအံၤကဘၣ်နၤဒီးချုးန့ၢ်နၤလီၤ. ပမ့ၢ်ဒိကနၣ်ကစၢ်ယွၤအကလုၢ်ကထါန့ၣ် ပကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤန့ၣ်လီၤ. ဖဲလံာ်ယိၤဟၣ် ဆၢဒိၣ် 21 ဆၢဖိ 1 တုၤလၢ 14 န့ၣ်, ဖဲကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤဝံၤအဆၢကတီၢ် လီၣ်ဖျါထီၣ်အသးလၢအပျဲၢ်အဘီၣ်တဘျီဘၣ်တဘျီ, ဒီးဖဲလၢအလီၣ်ဖျါထီၣ်အသးသၢဘျီတဘျီ ဖဲလၢပီၣ်လဲၣ်တံၤပ့ၤရံအနံၤန့ၣ် ထံၣ်ဝဲအပျဲၢ်စီၤၡံမိၣ်ပ့းတရူး, စီၤသိၤမါ, ဒီးစီၤနၤသန့လး, စီၤစ့ဘ့ဒဲအဖိခွါခံဂၤ, ဒီးယ့ၣ်ၡူးအပျဲၢ်အဘီၣ်ခံအဂၤခံဂၤ, အဝဲသ့ၣ်ခဲလၢာ်အိၣ်ဝဲတပူၤဃီအဆၢကတီၢ်န့ၣ် စီၤၡံမိၣ်ပ့းတရူးစံးဝဲဒၣ်လၢ သးကလဲၤမၤအီၣ်ညၣ်နီၤ. ဖဲန့ၣ်ပှၤသ့ၣ်တဖၣ်န့ၣ် ပှၤဂၤသ့ၣ်တဖၣ်တဲဝဲ ပကလဲၤဃုာ်ဒီးနၤလီၤနီၤ. ဖဲန့ၣ်အဝဲသ့ၣ်ဟးထီၣ်ဒီးဒိးထီၣ်ချံဒီးလဲၤမၤညၣ်လီၤ. ဘၣ်ဆၣ်ဒီတနၤညါန့ၣ် မၤဝဲတန့ၢ်ဘၣ်. ဖဲမုၢ်ဟဲထီၣ်န့ၣ်နီၤ ကစၢ်ယ့ၣ်ၡူးခရံာ်ဟဲတုၤလၢထံနံၤ ဒီးအပျဲၢ်အဘီၣ်သ့ၣ်တဖၣ်န့ၣ် တသ့ၣ်ညါအီၤနီတဂၤဘၣ်. ဖဲန့ၣ်ကစၢ်ယ့ၣ်ၡူးခရံာ်စံးအီၤ သုမၤညၣ်တန့ၢ်ဘၣ်ဧါ. အဝဲသ့ၣ်စံးဆၢဝဲ ပမၤတ့ၢ်လံဒီတနၤညါလံ ပညၣ်တန့ၢ်နီတဘ့ၣ်ဘၣ်. ကစၢ်ယ့ၣ်ၡူးခရံာ်စံးအဝဲသ့ၣ်လၢ တ့ၢ်လီၤသုစၢ်လၢ သုချံအစုထွဲ သုချံအထွဲတခီ အစုထွဲတကပၤန့ၣ်တက့ၢ်နီၤ. မ့ၢ်လၢအဝဲသ့ၣ်အိၣ်ဒီးတၢ်ဒိကနၣ်လီၤ. ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲဟဲ ဒီးတဲဝဲဒၣ်လီၤတံၢ်လီၤဆဲးလီၤလၢချံအစုထွဲတခီနီၤ, တတဲဝဲဒၣ်လၢအံၤလၢန့ၣ်ဘၣ်နီၤ, တဲဝဲလၢချံအစုထွဲတခီ ဒီးအဝဲသ့ၣ်န့ၣ် ဒ်ကစၢ်ခရံာ်တဲအီၤအသိးန့ၣ် ကနၣ်ဝဲဒီးမၤဝဲဒီး တုၤလၢပာ်လီၤအစၢ် ဒီးထုးထီၣ်က့ၤဝဲန့ၣ်နီၤ, ညၣ်န့ၣ်အါမးတုၤဒၣ်လဲာ်စၢ်န့ၣ် ကညၣ်တ့ၢ်ဝဲဒၣ်န့ၣ်လီၤ. အဃိန့ၣ် ယ့ၣ်ၡူးအပျဲၢ်အဘီၣ်တဖၣ် မ့ၢ်လၢဒိကနၣ်ကစၢ်ယ့ၣ်ၡူးခရံာ်အကလုၢ်, ဒီးမၤဝဲအဃိန့ၣ်ဒီး မၤန့ၢ်တၢ်အါမးအသိးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီး လၢပတၢ်ဒိကနၣ်စ့ၢ်ကီးန့ၣ် မ့ၢ်တၢ်အကါဒိၣ်, ပကွၢ်လီၤ ပမ့ၢ်လဲၤထီၣ်တၢ်မၤလိတတီတီ လၢပကဘၣ်ဟဲက့ၤရၤလီၤက့ၤအီၤ ပဘၣ်ဟဲက့ၤတဲက့ၤ ပဒူၣ်ပထၢပတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ပဘၣ်လဲၤဒိကနၣ်တၢ်အကါ မ့ၢ်တၢ်အကါဒိၣ်ကတၢၢ်န့ၣ်လီၤ. ပမ့ၢ်ကွၢ်ပှၤ ယထံၣ်မ့ၢ်အိၣ်ပှၤဖိသၣ်တနီၤနီၤ, ပှၤအိၣ်ဝဲတနီၤနီၤ, အဝဲသ့ၣ်လီၤဆီဒၣ်ဖိမုၣ်ဖိတဂၤန့ၣ် ယထံၣ်ဘူးအီၤ ယပျးဘူးအီၤလံ အဝဲနီၢ်ကစၢ်ဒၣ်ဝဲနီၤ, ဘၣ်ဆိၣ်ဂ့ၤလၢအနၢ် အဝဲန့ၣ်နီၤ, ပှၤမ့ၢ်ဖးလံာ်န့ၣ် အဝဲကနၣ်ဝဲဒၣ်လီၤ ကနၣ်ကနၣ်ဝဲန့ၣ် တုၤလၢ ပှၤဖးဝံၤလၢဝံၤ အဝဲမၤဝဲဘၣ်လၢပှၤမဲာ်ညါ တလိၣ်မးဘၣ်ဖးဝဲပၢၢ်ပၢၢ်ပၢပၢ်ဘၣ်. အန့ၣ်အဃိသတးန့ၣ်ဒီး တၢ်ဒိကနၣ်န့ၣ်မ့ၢ်အကါဒိၣ်န့ၣ်လီၤ. အဃိန့ၣ်ဒီး ဖဲပဒိကနၣ်တၢ်န့ၣ် ပအိၣ် ပန့ၢ်ဘၣ်တၢ်ဆိၣ်ဂ့ၤတကးဒံးဘၣ် ပအိၣ်ဘံၣ်အိၣ်ဘၢဘၣ်လၢကစၢ်ယွၤအပူၤသ့စ့ၢ်ကီးန့ၣ်လီၤ. ဖဲလံာ်ကတိၤဒိအဆၢဒိၣ် 1 အဆၢဖိ 33 န့ၣ် မ့မ့ၢ်ပှၤလၢအဒိကနၣ်ယကလုၢ်န့ၣ် ကအိၣ်မံသူၣ်မံသးဒီး ကပူၤဖျဲးဒီးတၢ်အၢတၢ်သီအတၢ်ပျံၤန့ၣ်လီၤ. အဃိန့ၣ်ဒီး တၢ်ဒိကနၣ်စ့ၢ်ကီးမ့ၢ်တၢ်အကါဒိၣ်လၢပတၢ်အိၣ်မူပူၤ လၢပကဒုးနဲၣ်က့ၤပှၤဂၤလၢတၢ်လၢပနၢ်ဟူသ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ်လီၤ. တၢ်နီၤဖးသၢဘီတဘီလၢအမ့ၢ်ဝဲဒၣ် ပဒုးနဲၣ်ပှၤဂၤကသ့အဂီၢ်န့ၣ် ပကဘၣ်အိၣ်ဒီးတၢ်တိၢ်နီၣ်, တိၢ်နီၣ်လၢပသး, ဒ်သိးကစၢ်ယွၤအကလုၢ်ကထါမုၢ်ကတဲဝဲ တိၢ်နီၣ်လၢနသးဟဲ, ယကဒုးနဲၣ်နၤတၢ်, နဘၣ်ကွၢ်လၢနမဲာ်, ကနၣ်လၢနနၢ် တိၢ်အီၤလၢနသးန့ၣ်လီၤ. မ့ၢ်တဘျီဘျီပတဲအီၤအံၤနီၤ, ယဒုးနဲၣ်နၤတၢ်အံၤ နတိၢ်ပလၢနသးနီၤ, တိၢ်အီၤပလၢ မ့ၢ်တဘျီပတဲပလၢတိၢ်ပလၢ နသးလၢခံကတၢၢ် ပတဲပှၤဒ်န့ၣ်အိၣ်သ့ဝဲ. အဃိန့ၣ်ဒီး ကစၢ်ယွၤအဲၣ်ဒိးဝဲဒၣ်လၢပဘၣ်တိၢ်နီၣ်အတၢ်မၤလိာ်အကလုၢ်အကထါ, ဒီးစံးကတိၤရၤလီၤဆူပှၤလၢတနၢ်ဟူတသ့ၣ်ညါသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 119 အဆၢဖိ 2 က န့ၣ် ပှၤလၢအတိၢ်န့ၢ်ဖံးဃာ်အတၢ်အုၣ်အသးဒီးဃုယွၤလၢအသးဒီဖျၢၣ်ညါန့ၣ် ဘၣ်ဆိၣ်ဂ့ၤဝဲလီၤ. ကစၢ်ယွၤအကလုၢ်ကထါ လၢပဘၣ်တိၢ်န့ၢ်ဖံးဃာ်အီၤ ဒီးပဘၣ်ဃုအီၤလၢပသးဒီဖျၢၣ်ညါ, တမ့ၢ်လၢပကဘၣ်ဃုအီၤတဖှံတဝၢ် မ့ၢ်စ့ၢ်ကီးလီၤ. တဘျီတခီၣ်န့ၣ် ပဟးမၤလိတၢ်ဝံၤ ပဟဲက့ၤပတတိၢ်တၢ်နီတမံၤ, ဟဲက့ၤတုၤပတသ့ၣ်နီၣ်တၢ်နီတမံၤဘၣ်. မ့ၢ်အိၣ်ယသ့ၣ်နီၣ်လၢယမိၢ်နီၢ်ကစၢ်ဒၣ်ဝဲတဲအသး သးဖးလံာ်လၢသးတ့ပျးဝဲတဘၣ်ဘၣ်. ဘၣ်တဘျီနီၣ် အဝဲသ့ၣ်လဲၤဘါယွၤဒီးဖါတံၢ်ခံဂၤလၢဂီၤတၢ်ဘါန့ၣ် ဟဲက့ၤ ဟဲက့ၤဘျီဒီး တဲဝဲဒီးခီခီနံၤသကိးခံဂၤန့ၣ် တဲသရၣ်န့ၣ် ဆှၢတၢ်ဘါဒီးပနၢ်ဟူမးန့ၣ် ဒီးပဟဲက့ၤတဲက့ၤအီၤတဘၣ်လၢၤဘၣ်. တဲဝဲတခီခီဒီးနံၤသကိးဝဲဒၣ်န့ၣ်လီၤ. အဃိန့ၣ်ဒီး ကစၢ်ယွၤအကလုၢ်ကထါ ပဘၣ်တိၢ်နီၣ်လၢပသးန့ၣ် ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢ ဘၣ်ဆိၣ်ဂ့ၤအဂီၢ်န့ၣ် တဲဝဲတိၢ်န့ၢ်ဖံးဃာ်လၢပသးလၢာ်သ့ၣ်ဘၣ်အပူၤန့ၣ်လီၤ. ဝံယဃ့စ့က့လး ကဘၣ်တ့ထီၣ်တၢ်လုၢ်ဟံၣ် ကဘၣ်ထိၣ်နီၣ်ဝဲလီၤတံၢ်လီၤဆဲး ဒ်တၢ်နဲၣ်အီၤအသိး စိာ်ထီၣ်ဝဲဒၣ်ဒီးအနီၣ်ထိၣ်တဘိၣ်တဘိန့ၣ် ဒီးဒ်လံာ် ပမ့ၢ်ဆဲးဖးတတီၤတတီၤန့ၣ်နီၤ ပဘၣ်ထိၣ်ဝဲဒၣ်တၢ် ဒၢးဖိဒၢးဒိၣ် တၢ်လီၢ်တၢ်ကျဲလၢကဘၣ်ပာ်ဝဲ တၢ်ဖိတၢ်လံၤလၢကဘၣ်ပာ်ဝဲ ဒီးကျဲအပူၤအကျဲအတ့ အထီထဲလဲၣ် အထီထဲလဲၣ် အဖုၣ်ထဲလဲၣ်န့ၣ် အဝဲကဘၣ်ကွၢ်နီၣ်ဝဲဒၣ် ဒီးကဘၣ်တိၢ်ဝဲလၢအသးန့ၣ် ကစၢ်ကလုၢ်ကထါတကတီၢ်ဒုးသ့ၣ်နီၣ်စ့ၢ်ကီးဝဲန့ၣ်လီၤ. လၢပတၢ်အိၣ်မူအတၢ်ဒိၣ်ထီၣ်န့ၣ် ပကဘၣ်တ့ဂ့ၤထီၣ်ဘီထီၣ်က့ၤအဂီၢ်စ့ၢ်ကီးန့ၣ် ပကဘၣ်တိၢ်နီၣ်ကစၢ်ယွၤအကလုၢ်ကထါလၢ ပတၢ်အိၣ်မူအပူၤထီဘိန့ၣ် မ့ၢ်တၢ်လိၣ်ဒီးအကါဒိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ် 1 မိၤၡ့ အဆၢဒိၣ် 6 ဆၢဖိ 14 တုၤလၢ 17 န့ၣ် ကစၢ်ယွၤမၢဝဲဒၣ်အခ့အပှၤစီၤနိအၤ လၢအမၤကမၤထီၣ်ဝဲဒၣ်ကဘီသ့ၣ်ကီၢ်ဖးလၢအဂီၢ်, အဃိန့ၣ် နဘၣ်မၤဒၢးသ့ၣ်တဖၣ်လၢ ကဘီအပူၤလၢညါမ့ၢ်ဂ့ၤ လၢခိမ့ၢ်ဂ့ၤ နဘၣ်ဖှူအီၤလၢတၢ်ဖှူလီၤ. ကဘီန့ၣ် အထီအပျၢ်န့ၣ် 300, အဒီၣ်ဃီအပျၢ် 50, အကစီၣ်န့ၣ် အပျၢ် 30, နဘၣ်မၤဒီးတၢ်ထူၣ်ဖျိတဖၣ် ဒီးအဖီခိၣ်န့ၣ် နဘၣ်မၤဝံၤလၢတပျၢ်, ဒီးကဘီအတြဲၤန့ၣ် နဘၣ်ပာ်လၢအကပၤ, နဘၣ်မၤအဒၢးလၢအခီၣ်ထံးတတီၤခံတီၤသၢတီၤ. ပမ့ၢ်ကွၢ်နီၤ, စီၤနိအၤနီၢ်ကစၢ်ဒၣ်ဝဲ ကစၢ်ယွၤကိးအီၤလၢကဘၣ်ဘီထီၣ်ကဘီတဘ့ၣ်အံၤန့ၣ်န့ၣ် အတၢ်တဲအီၤလီၤတံၢ်လီၤဆဲး, အဝဲနီၢ်ကစၢ်ဒၣ်ဝဲမ့ၢ်တတိၢ်နီၣ်ဝဲလီၤတံၢ်လီၤဆဲးန့ၣ် တမ့ၢ်ဟဲက့ၤဒီးဘီထီၣ်ဝဲကသ့ဘၣ်. ဒီးယနာ်ဒီးယနာ်ပၢၢ်လၢ အဝဲဘီထီၣ်ကဘီအံၤန့ၣ်နီၤ ကအိၣ်ဒၣ်ထဲအကစၢ်အဒူၣ်ဖိထၢဖိလီၤ. မ့ၢ်ဂ့ၢ်ဒ်လဲၣ် ပှၤအါဂၤသ့ၣ်တဖၣ် နံၤဘၣ်ဖးလဲအီၤန့ၣ် ဒီးအဝဲကဘၣ်ဘီထီၣ်ဝဲန့ၣ် ကဘၣ်တဲဆူနဲၣ်ဆူပှၤဒ်တၢ်ကစၢ်တဲတ့ၢ်အီၤအသိးလီၤတံၢ်လီၤဆဲးမးဒီး ဘီထီၣ်ဝဲန့ၣ်နီၤ ကသ့လီၤ. အဃိန့ၣ်နီၤ ကစၢ်ယွၤမၢအတ့ကဘီ အဝဲမ့ၢ်တဟဲက့ၤတိၢ်နီၣ်ဝဲဒၣ်န့ၣ်နီၤ တမ့ၢ်တ့ဝဲကဘၣ်ဘၣ်န့ၣ်လီၤ. အဃိန့ၣ်ဒီး ဒ်သိးဒီးစီၤနိအၤအဒူၣ်ဖိထၢဖိ တိၢ်န့ၢ်ယွၤအတၢ်မၤလိာ်တဖၣ်အဃိန့ၣ် ယွၤပာ်မူအီၤတကးဒံးဘၣ်, ဒီးဆၣ်ဖိကီၢ်ဖိခံဒုခံဒုစ့ၢ်ကီးကဘၣ်ထၢနုာ်ဝဲ, ကဘၣ်မၤဝဲဒ်ယွၤမၤလိာ်အီၤအသိးန့ၣ်ဒီး အဝဲတိၢ်နီၣ်ဝဲဒီးမၤဝဲန့ၣ်လီၤ. ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤ 119 အဆၢဖိ 17 ဂၤန့ၣ် မၤဂ့ၤနခ့နပှၤဒ်သိးယကမူ, ဒီးယကတိၢ်န့ၢ်ဖံးဃာ်နကလုၢ်ကထါလီၤ. ဒ်သိးပကဘၣ်တိၢ်န့ၢ်ဖံးဃာ်ကစၢ်ယွၤအကလုၢ်ကထါ, ပကမ့ၢ်ပှၤသ့ၣ်တဖၣ်လၢဒိးအးလီၤအသးလၢကစၢ်အစုပူၤ, တဟါညါအံၤ တၢ်ဟ့ၣ်ဂံၢ်ဟ့ၣ်ဘါတၢ်ဒုးသ့ၣ်နီၣ်လီၤသကိးပသး မ့တမ့ၢ်တၢ်အလီၤထူလီၤဆီ, မ့တမ့ၢ်တၢ်လၢအဒိၣ်အအါဘၣ်ဆၣ်သနာ်က့ မ့ၢ်ကစၢ်ယွၤအကလုၢ်ကထါ လၢပကဒုးသ့ၣ်နီၣ်က့ၤပသး ဒ်ကစၢ်အကလုၢ်ကထါတဲဝဲအသိး, ဒီးပှၤကညီတဂၤန့ၣ်စံးဘၣ်ယၤ, ပှၤကညီဖိခွါဧၢ, ကွၢ်လၢနမဲာ် ဒီးကနၣ်လၢနနၢ်, ဒီးတိၢ်လၢနသးလၢကယဲၢ်တၢ်လၢယကဒုးနဲၣ်နၤန့ၣ်တက့ၢ်. အဂ့ၢ်ဒ်အံၤ, တၢ်ဟဲစိာ်နၤဖဲအံၤ, ဒ်သိးယကဒုးနဲၣ်နၤတၢ်တဖၣ်လၢနၤလီၤ. ကယဲၢ်တၢ်လၢနထံၣ်ဘၣ်န့ၣ် ဒုးနဲၣ်ပှၤအံၣ်စရ့လးဖိအပှၤဟံၣ်ဖိခဲလၢာ်န့ၣ်တက့ၢ်. မ့ၢ်ကစၢ်အကလုၢ်ကထါ, ဒီးကစၢ်ကဆိၣ်ဂ့ၤပှၤလၢအဒိကနၣ်တၢ်ကိးဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်သရၣ်မုၣ်နီၢ်ကစၢ်ဒၣ်ဝဲလၢလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါန့ၣ်လီၤ. ဒီးခဲအံၤပကအိၣ်ဒီးတၢ်ထၢဖှိၣ်, ဖဲန့ၣ်အခါ ပကနၢ်ဟူဘၣ်တၢ်သးဝံၣ် အဆိပကလုၢ်ထီၣ်ဆူတၢ်မၤဘူၣ်န့ၣ်လီၤ. ပၢ်သးဘိစီဆှံယွၤပစၢ်ဧၢ, ပစံးဘျုးဘၣ်ကစၢ်ဒိၣ်မးလၢပတၢ်အိၣ်မူပူၤ, ပမ့ၢ်ကွၢ်ကဒါက့ၤဒီးပှဲၤမးဒီးကစၢ်တၢ်ဆိၣ်ဂ့ၤဆိၣ်ဝါ, ဒ်န့ၣ်အသိးပဟဲဘူၣ်ထီၣ်ဘါထီၣ်ကစၢ်တဘျီညါအံၤ လၢကစၢ်တၢ်ဆိၣ်ဂ့ၤအကျါ ပဟဲစိာ်ဃုာ်ဝဲဒၣ် တၢ်မၤဘူၣ်ဖိတဆံးတက့ၢ်န့ၣ်လီၤ. ကစၢ်ကတူၢ်လိာ်ဘၣ်လၢကစၢ်ဘီမုၢ်တၢ်ဒိၣ်ထီၣ်လဲၢ်ထီန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်ပှၤတဂၤဒီးကိးဒုကိးနီၢ်ဂၤဒဲးလၢသူၣ်အိၣ်သးအိၣ်, ဒီးဟ့ၣ်မၤဘူၣ်ဝဲဒၣ်ကိးနီၢ်ဂၤဒဲးစ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးအလီၢ်, လၢတၢ်မူခါဆူညါကသ့အီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပတၢ်မၤဘူၣ် ဆိၣ်ဂ့ၤဘၣ်ပှၤတဂၤဒီးကိးဒုကိးနီၢ်ဂၤဒဲး လၢခရံာ်မံၤန့ၣ်တက့ၢ် တၢ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တသ့န့ၣ် ပှၤ ထံအီၤန့ၣ် နအဲၣ်နစံးကမ့ၢ်ဧါ, မၤဒ်နတဲအိၣ်မူက့ၤ, မူဒ်နတဲတၢ်အသိး, တၢ်အိၣ်မူကတိၤတၢ်န့ၣ် တၢ်ကတိၤလၢနထးခိၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤပကနၢ်ဟူဘၣ်တၢ်ဘူၣ်ဘၣ်သ့ၣ်ညါတဘျီဃီဃုာ်ဒီးတၢ်ထုကဖၣ်အဂ့ၢ် တဟါညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပန့ၢ်ဘၣ်တၢ်ခွဲးတၢ်ယာ်လၢ အနွံဖးဖီတၢ်ဘါဒ်အံၤ, ဒီးပစံးဘျုးဘၣ်က့ၤစ့ၢ်ကီး တနံၤညါအံၤ ပအိၣ်ဒီးတၢ်ထုကဖၣ်တနံၤစ့ၢ်ကီး လဲၤသးဂ့ၤဂ့ၤဘၣ်ဘၣ်လီၤ. တုၤလၢဆၢကတီၢ်ခဲအံၤ ပှၤလၢနုာ်လီၤသကိးတၢ်ထုကဖၣ်တဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်အဝဲသ့ၣ်တဖၣ်ဒိၣ်မးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီးတဟါညါအံၤ ပှၤလၢဟံးန့ၢ်သကိးတၢ်ဆၢကတီၢ် အဒိၣ်ကတၢၢ်ပသရၣ်မုၣ်လၢဟံၣ်ခီအံၤနီၤ ပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ, ပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, ပစံးဘျုးဘၣ်ကိးဒံနီၢ်ဂၤဒဲးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ် ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲးလၢ တဟါညါအံၤ ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢတၢ်လီၢ်အါပူၤအါတီၤ မ့ၢ်လၢသုဟ့ၣ်တၢ်ဆၢကတီၢ်လၢကစၢ်ယွၤအသိးန့ၣ်ဒီး မ်ယွၤတၢ်ဆိၣ်ဂ့ၤထူးထူးတီၤတီၤန့ၣ် ကလီၤဘၣ်လၢသုလိၤန့ၣ်တက့ၢ်. တၢ်နုာ်လၢကဟဲလၢနွံဖးဖီတၢ်ဘါဒ်အံၤ ပှၤလၢကဟံးန့ၢ်ပှၤတၢ်ဆၢကတီၢ်န့ၣ် ကစၢ်ကလုၢ်ကထါန့ၣ် ကမ့ၢ်ဝဲဒၣ်ပသရၣ်မုၣ်နံထၣ်, ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်ပညါသရၣ်မုၣ်နံထၣ်, တၢ်ထုကဖၣ်လၢပဝဲန့ၣ် ကမ့ၢ်ဝဲဒၣ် ပမါသရၣ်မုၣ်ဆံးစၢ်ဖီန့ၣ်လီၤ. ဒ်န့ၣ်အသိး ခဲမုၢ်ဆ့ၣ်ဟါခီလၢ ဟါ 4 နၣ်ရံၣ်တခီအဆၢကတီၢ်န့ၣ် အိၣ်ဒီးတၢ်မၤလိကစၢ်ယွၤအကလုၢ်ကထါန့ၣ်လီၤ. အဃိန့ၣ်ဒီးပကပာ်သူၣ်ပာ်သး ခဲမုၢ်ဆ့ၣ်ဟါခီ 4 နၣ်ရံၣ်တခီ တၢ်မၤလိကစၢ်ယွၤကလုၢ်ကထါအိၣ်န့ၣ်လီၤ. ပမ့ၢ်တန့ၢ်ဘၣ်တၢ်ခွဲးတၢ်ယာ်လၢကစၢ်ယွၤတၢ်လဲၤလီၤစီဆှံဘၣ်ဆၣ်သနာ်က့လၢကလံၤကျါ ပမၤလိသကိးသ့လီၤ. အဃိန့ၣ်ဒီး ပကဟ့ၣ်သကိးတၢ်ဆၢကတီၢ်လၢကစၢ်ယွၤလၢခဲမုၢ်ဆ့ၣ်ဟါခီ 4 နၣ်ရံၣ်တခီန့ၣ်တက့ၢ်. ဒ်န့ၣ်အသိး ပတဟါညါအံၤ ပတၢ်ထုကဖၣ်တနံၤန့ၣ် ကဝဲဒၣ်လၢ 6 နၣ်ရံၣ် 7 နၣ်ရံၣ် အဃိန့ၣ်ဒီး ပဝဲကိးဒံနီၢ်ဂၤဒဲး ပကဘါထုကဖၣ်သ့ၣ်နီၣ်စ့ၢ်ကီးဒ်တၢ်ထုကဖၣ်တနံၤ ခဲလၢာ်ခဲဆ့ကဘၣ်လီၢ်ဘၣ်စးအသး ဒ်န့ၣ်အသိး ပကသ့ၣ်နီၣ်ဘါထုကဖၣ်လၢပထံပကီၢ်တဘ့ၣ်ညါအံၤအဂီၢ်န့ၣ်လီၤ. တနံၤဘၣ်တနံၤ ပနၢ်ဟူဘၣ်တၢ်ကစီၣ်ဒုး တမ့ၢ်တၢ်လၢအညီကဲၣ်ဆိးဘၣ်, ဘၣ်ဆၣ်သနာ်က့ ကစၢ်ယွၤအိၣ်ဒီးပှၤလီၤ. ပအးလီၤက့ၤတၢ်ခဲလၢာ်လၢကစၢ်ယွၤအစုပူၤန့ၣ်လီၤ. လၢတဟါညါအံၤ ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး တၢ်ဘၣ်ဒိဘၣ်ထံး တၢ်ဖီၣ်ဂၢ်ဆၢဃာ် တဂၤဒီးကိးဒံနီၢ်ဂၤဒဲး ပကသ့ၣ်နီၣ်အဝဲသ့ၣ်တဖၣ်လၢတၢ်ထုကဖၣ် ဒိၣ်ကတၢၢ်ပထံပကီၢ်တဘ့ၣ်ညါအံၤအဂီၢ်န့ၣ်လီၤ. တၢ်ဘျုး ပစံးဘျုးဘၣ် ကစၢ်ယွၤဒ်ပဃ့တ့ၢ်အီၤအသိး အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဒ်န့ၣ်အသိးပစံးဘျုးဘၣ်စ့ၢ်ကီး ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါမ့ၢ်ဂ့ၤ, ပဒီပုၢ်ဝဲၢ် ပှၤတဂၤဒီးကိးဒံကိးနီၢ်ဂၤလၢမၤသကိးတၢ်ဒီးယၤလၢတၢ်ဘူၣ်တၢ်ဘါတဘျီညါအံၤန့ၣ်လီၤ. ဒီးစံးဘျုးဘၣ်ဆိစ့ၢ်ကီး ပနီၢ်နီၢ်ကစၢ်ဒၣ်လၢ ကဃ့ဘါထုကဖၣ်န့ၢ်ပှၤတၢ်မ့ၢ်ဂ့ၤ, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲလၢကဆိၣ်ဂ့ၤပျၢ်န့ၢ်ပှၤတၢ်မ့ၢ်ဂ့ၤန့ၣ်လီၤ. ဒီးစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်တဂၤဒီးကိးဒံကိးနီၢ်ဂၤဒဲးလၢ အိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, ဒီးတၢ်လီၢ်ကီတီၤဒဲးမ့ၢ်ဂ့ၤ, ပစံးဘျုးဘၣ်သုတဂၤဒီးကိးဒံကိးနီၢ်ဂၤဒဲး, ဒ်သုမၤချုးမၤဒၣ်သုသးဒီးသုဟ့ၣ်ဆၢကတီၢ်အသိး, ကစၢ်လၢအမူဝဲတဂၤ လၢဆိၣ်ဂ့ၤတ့ၢ်လံပှၤဒီးကဆိၣ်ဂ့ၤပှၤခါဆူညါ မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးခဲအံၤ ပကသးဝံၣ်တၢ်ထုကဖၣ်တၢ်သးဝံၣ်တဆၢမ့ၢ်ဝံၤဒီး ပနီၢ်ဆၢနီၢ်ကစၢ်ဒၣ်ဝဲကဆီၣ်ထွဲပှၤလၢတၢ်ထုကဖၣ် မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧိၤ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်န့ၢ်ပှၤတၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလိာ်ယၤ လၢယွၤမဲာ်ညါ မၤပျၢ်ကယဲၢ် ပဃ့ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပဂဲၤဆၢထၢၣ်လၢမုၢ်ဂီၤ တုၤဃီၤလၢမုၢ်ဆၢကတီၢ်နၣ်ရံၣ်ခဲအံၤန့ၣ်ပၢ်ဧၢ, ပလၢပှဲၤမးဒီးနဘျုးနတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တကးဒံးဘၣ် ဆၢကတီၢ်နၣ်ရံၣ်ခဲအံၤန့ၣ် ပအိၣ်ဘၣ်လၢနခီၣ်ထံးမဲာ်ညါ ဒီးပပာ်ဖှိၣ်ဘၣ်ပသး ပရ့ဘၣ်ဒီးနၤလၢတၢ်သဘျ့အဃိပၢ်ဧၢ, တၢ်ဘျုးလီၤ. စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. တၢ်အိၣ်အသးမ့ၢ်အိၣ်ဒ်လဲၣ်ဒ်လဲၣ်သနာ်က့န့ၣ် ပသ့ၣ်ညါဘၣ်လၢ နဘျုးနတၢ်ဆိၣ်ဂ့ၤသ့ၣ်တဖၣ်န့ၣ် တလီၤတူာ်လၢပဖီခိၣ်ဘၣ်. ပပာ်ဖှိၣ်ပသးမ့ၢ်တသ့တပူၤဃီတလိၣ်ဃီသနာ်က့န့ၣ် ပသ့ၣ်ညါလၢနတၢ်ဆိၣ်ဂ့ၤအဃိ ပပာ်ဖှိၣ်ဘါသကိးဘၣ်ယွၤလၢ line ဖီခိၣ်အဃိပၢ်ဧၢ, စံးဘျုးနၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိး နဟ့ၣ်ပှၤခိၣ်နၢ်လၢသုကျဲၤန့ၢ်ပှၤ, ဒီးပှၤလၢပှ့ၤဆှၢလီၤတၢ်သ့ၣ်တဖၣ်ဃုာ်ဒီး ကစၢ်ဖိမုၣ် ပပုၢ်ဒ့မုၣ်လၢ ကွၢ်န့ၢ်ပှၤစဲးဖီကဟၣ်စ့ၢ်ကီး အိၣ်ဝဲဒၣ်လီၤတံၢ်လီၤဆဲး, နသုးကျဲၤန့ၢ်ပှၤဘၣ်လီၢ်ဘၣ်စး ကိးမံၤကိးမံၤဒဲးလီၤတံၢ်လီၤဆဲးအဃိပၢ်ဧၢ, စံးဘျုးနၤဒိၣ်နီၢ်မး. လၢတၢ်အံၤအဃိန့ၣ် ပနၢ်ဟူဘၣ်ကစၢ်သးဘိယွၤအကလုၢ်ကထါ, ဒီးဒ်န့ၣ်အသိး ကစၢ်သးဘိယွၤအကလုၢ်ကထါစ့ၢ်ကီးကတိၤတၢ်ဒီးပှၤအဃိပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးပၢ်ဧၢ, ဆၢကတီၢ်နၣ်ရံၣ်ခဲအံၤန့ၣ် ပဃ့ထီၣ်ကိးရၤဆူနအိၣ်န့ၣ်လီၤ. ဝံသးစူၤလီၤ ပျဲပျၢ်လၢ်ဘၣ်ယၤ ယတၢ်ဂံၢ်စၢ်ဘါစၢ်, ယတၢ်သတူၢ်မၤယတၢ်ဒဲးဘး, ယတၢ်လီၤတူာ်လီၤကာ်လၢအိၣ်လၢပၢ်ခီၣ်ထံးမဲာ်ညါကိးမံၤကိးမံၤဒဲး, ဒီးပၢ်ဧၢ, ဝံသးစူၤလီၤ သးကညီၤဒီးတူၢ်လိာ်ဘၣ်ယတၢ်ဃ့ထီၣ်ကိးရၤတဘျီညါအံၤစ့ၢ်ကီးန့ၣ်တက့ၢ်. ပၢ်ဧၢ, အဆိလီၤသးအိၣ်ဒီးဆှၢထီၣ်ဘၣ် ပအိၣ်ဆိးလီၢ်ကျဲ ပထံပကီၢ် ပကီၢ်လါတဘ့ၣ်အံၤလၢကစၢ်သးဘိယွၤအစုပူၤန့ၣ်လီၤ. ပၢ်ဧၢ, သးကညီၤဘၣ်က့ၤ ပဝဲထံဖိကီၢ်ဖိသ့ၣ်တဖၣ်လၢအသးလီဘၣ်ဝဲ တၢ်မ့ၢ်တၢ်တီတခါအံၤန့ၣ်ပၢ်ဧၢ, ကဒိးန့ၢ်ဘၣ်က့ၤဝဲလၢကစၢ်သးဘိယွၤအဂံၢ်ဘါ, ဒီးပကဒိးန့ၢ်ဘၣ်က့ၤအီၤလၢကစၢ်သးဘိယွၤအတၢ်ဆိၣ်ဂ့ၤ အစုတီၤကဒုဖးလၢ်ဂီၤပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤ ဒီးမၤစၢၤပှၤန့ၣ်တက့ၢ်. ပလိၣ်ဘၣ်ပၢ်သးဘိတၢ်မၤစၢၤသပှၢ်ပှၢ်လီၤ. ဝံသးစူၤလီၤ ဆိၣ်ဂ့ၤသးကညီၤ မၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ပဝဲထံဖိကီၢ်ဖိသ့ၣ်တဖၣ်န့ၣ် ပအိၣ်ပှဲၤမးဒီးပတၢ်လီၤတူာ်လီၤကာ် ပတၢ်သတူၢ်မၤပတၢ်ဒဲးဘးသ့ၣ်တဖၣ်န့ၣ်လီၤ. တအိၣ်တဒၢလၢပၢ်ခီၣ်ထံးမဲာ်ညါနီတမံၤနီတမံၤနီတဂၤဘၣ်ပၢ်ဧၢ, ဝံသးစူၤလီၤ ထီဘိလီၤ နပျဲပျၢ်ကလီကွံာ်န့ၢ်ပှၤဒီးဝံသးစူၤလီၤပၢ်ဧၢ, ပျဲပျၢ်ကလီကွံာ်န့ၢ်ပှၤ ဒီးသးကညီၤက့ၤပှၤ, ဟ့ၣ်က့ၤပှၤတၢ်ထူၣ်ဖျဲး, ဟ့ၣ်က့ၤပှၤတၢ်မုာ်တၢ်ခုၣ်န့ၣ်တက့ၢ်. ဃ့ကညးကစၢ်သးဘိကစၢ်သးဘိသပှၢ်ပှၢ်န့ၣ်လီၤ. ဝံသးစူၤပၢ်ဧၢ, ဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ ပသ့ၣ်နီၣ်ဘၣ်က့ၤစ့ၢ်ကီး ပပှၤကလုာ်ပပှၤကညီလၢကစၢၢ်ခိၣ်ကျိကျါသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ပဒီပုၢ်ဝဲၢ်ကချ့ၣ်, ဒီးဒ်န့ၣ်အသိး ချင်း ကယား သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး လၢပူၤဝ့ၢ်ပူၤဝ့ၢ်စ့ၢ်ကီး တၢ်ပိာ်ထီၣ်ပူၤတီၤပူၤတီၤသ့ၣ်တဖၣ်စ့ၢ်ကီး အိၣ်ထီၣ်ဝဲဒၣ်န့ၣ်လီၤပၢ်ဧၢ. အဃိ သးကညီၤဘၣ်က့ၤ ပဝဲထံဖိကီၢ်ဖိသ့ၣ်တဖၣ် လၢပတၢ်ကွၢ်ဆၢၣ်မဲာ်တဘျီညါအံၤ ပထံၣ်ဘၣ်အဆၢကတီၢ်ခဲအံၤန့ၣ် လၢကယၤဒီးမ့ၢ်တဲာ်န့ၣ် ဘၣ်တူၢ်ဘၣ်ဝဲနၢ်ထူၣ်ချုးလီၤ. ဒီးဒ်န့ၣ်အသိး လၢပဝဲသုးက့သၢ ဒီးသုးက့ယဲၢ် သုးက့ခံ သုးက့တၢသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်လၢကီၢ်လၢအနံၣ်ဒဲးန့ၣ်လီၤ. မ့မ့ၢ်သုးက့အဂၤသ့ၣ်တဖၣ်န့ၣ် ပသ့ၣ်ညါဘၣ်လၢ ဘၣ်အိၣ်လၢတၢ်ပလီၢ်ပဒီပူၤလံ. အဃိပၢ်ဧၢ, ဆိၣ်ဂ့ၤဘၣ်က့ၤ ပကလုာ်ဒူၣ်သိၣ်ဒူစိသ့ၣ်တဖၣ် ကိးဒံနီၢ်ဂၤဒဲး လၢကိးနံၤဒဲး ဟ့ၣ်ဘၣ်အီၤမ့ၢ်သ့ၣ်လၢ နီၢ်ခိဂံၢ်ဘါနီၢ်သးအဂံၢ်ဘါ, ပၢၤဘၣ်အီၤမ့ၢ်သ့ၣ်တၢ်အိၣ်မူ, ကၢၤဘၣ်အီၤမ့ၢ်သ့ၣ်တၢ်အိၣ်မူ, သူၣ်ဒ့ဝါတဃာ်အီၤမ့ၢ်သ့ၣ်တၢ်အိၣ်မူ, ဒီးဒ်န့ၣ်အသိးဟ့ၣ်ဘၣ်အီၤမ့ၢ်သ့ၣ်နီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, ဒီးဟ့ၣ်ဘၣ်အီၤမ့ၢ်သ့ၣ်တၢ်စိာ်မဲာ်စိာ်နါတၢ်ထံၣ်လၢအဂ့ၤစ့ၢ်ကီးန့ၣ်တက့ၢ်. ဒီးပစံးဘျုးဘၣ်ကစၢ်သးဘိအဘျုးအဖှိၣ်ဒိၣ်နီၢ်မး လၢကိးနံၤဒဲးန့ၣ် ပမၤနၢၤဘၣ်တၢ်အဃိပၢ်ဧၢ, စံးဘျုးနၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလၢအကျါလီၤ ပဒူဖိသဝီဖိသ့ၣ်တဖၣ် ဒီးပခူဖိဝ့ၢ်ဖိသ့ၣ်တဖၣ်န့ၣ် ဘၣ်အိၣ်တဒၢသး ဒီးဘၣ်ဃ့ၢ်မှံဟးဖျိးသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. ပၢ်ဧၢ, ဒီတဒၢဃာ်အီၤမ့ၢ်သ့ၣ်တၢ်အိၣ်မူ, ပၢၤဃာ်အီၤမ့ၢ်သ့ၣ်တၢ်အိၣ်မူ, အံးထွဲကွၢ်ထွဲက့ၤအီၤမ့ၢ်သ့ၣ်တၢ်အိၣ်မူ, ဆိၣ်ဂ့ၤက့ၤအီၤမ့ၢ်သ့ၣ်တၢ်အိၣ်မူ ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပစံးဘျုးဘၣ် ကစၢ်သးဘိအဘျုးအဖှိၣ်ဒိၣ်နီၢ်မး လၢကစၢ်သးဘိဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ, ဒီပုၢ်ဝဲၢ်လၢထံလီၢ်ကီၢ်ပူၤမ့ၢ်ဂ့ၤ ထံဂုၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, အဝဲမ့ၢ်သ့ၣ်အတၢ်ဟ့ၣ်မၤစၢၤသ့ၣ်တဖၣ်န့ၣ် ပသ့ၣ်ညါဘၣ်လၢ တုၤဃီၤလၢအဝဲမ့ၢ်သ့ၣ်အိၣ်ဘၣ်ဆၢဘၣ်ကတီၢ်ဂ့ၤဘၣ်အဃိ, ပစံးဘျုးဘၣ်ပၢ်သးဘိအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးပၢ်ဧၢ, တၢ်ဂ့ၢ်တခါအံၤန့ၣ်ပၢ်ဧၢ, ကဝံၤဝဲလၢအဆိအချ့အဂီၢ် ဝံသးစူၤလီၤ ဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးပစံးဘျုးဘၣ် ကစၢ်သးဘိအဘျုးအဖှိၣ်ဒိၣ်နီၢ်မးလၢအခွဲးယာ်အိၣ် လၢလၢပှဲၤပှဲၤလၢပကဃ့ဒ်သိးအံၤအဃိ ပစံးဘျုးဘၣ်ပၢ်သးဘိအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး တၢ်တီၢ်ဆၣ်ဆၣ် ဒီးခိၣ်နၢ်တနီၤလၢထံဂုၤကီၢ်ဂၤမ့ၢ်ဂ့ၤ, ဒီးလၢထံလီၢ်ကီၢ်ပူၤမ့ၢ်ဂ့ၤ, ဒီးလၢကဒူၣ်ဒူၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, အဝဲမ့ၢ်သ့ၣ်လၢ တၢ်မၤသကိးတၢ်အပူၤန့ၣ်ပၢ်ဧၢ, ဟ့ၣ်ဘၣ်အဝဲမ့ၢ်သ့ၣ်လၢနီၢ်ခိဂံၢ်ဘါနီၢ်သးအဂံၢ်ဘါ, ဒုးကူၣ်သ့အီၤ, ဒီးဒ်န့ၣ်အသိး ပနာ်သပှၢ်ပှၢ်လၢနဒုးဖံးဒုးမၤအဝဲမ့ၢ်သ့ၣ်န့ၣ်လီၤ. အဂ့ၢ်ဒ်လဲၣ် တၢ်ဖံးတၢ်မၤသ့ၣ်တဖၣ်အံၤန့ၣ် ပထံၣ်ဘၣ်လၢ တခါဒီးတခါန့ၣ် ကဲထီၣ်လိၣ်ထီၣ်ဝဲဒၣ်လၢအဆိအချ့ ဝံၤဝဲဒၣ်လၢအဆိအချ့, ဒီးပစံးဘျုးနၤဒိၣ်နီၢ်မးန့ၣ်လီၤ. လၢတၢ်အံၤအဖီခိၣ်စ့ၢ်ကီး ပဝဲထံဖိကီၢ်ဖိသ့ၣ်တဖၣ်န့ၣ်လီၤ. ပသုတအိၣ်ဒီးတၢ်ပာ်ဒံးပာ်ကမၣ်သ့ၣ်တဖၣ်တဂ့ၤ, ပကအိၣ်ဒီးတၢ်သူၣ်စူၤသးစူၤအဂီၢ် ဝံသးစူၤဆိၣ်ဂ့ၤသးကညီၤမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးပဒိသူၣ်ဒိသးသ့ၣ်စ့ၢ်ကီးန့ၣ်လီၤ. အလါအါထီၣ်ဒီးပသ့ၣ်ညါဘၣ်လီၤ. ပဟံၣ်ဖိဃီဖိဒူၣ်ဖိတနၢတနီၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. အဃိပၢ်ဧၢ, တၢ်လၢအလိၣ်ဒီးအဝဲမ့ၢ်သ့ၣ်တၢ်အီၣ်တၢ်အီသ့ၣ်တဖၣ်, တၢ်လၢအလိၣ်ဒီးတၢ်ဂံၢ်တၢ်ဘါသ့ၣ်တဖၣ်န့ၣ်ပၢ်ဧၢ, ဟ့ၣ်ဘၣ်အဝဲမ့ၢ်သ့ၣ်ကိးဒံနီၢ်ဂၤဒဲးဂ့ၤဘၣ်ဘၣ် လၢလၢပှဲၤပှဲၤဘၣ်လီၢ်ဘၣ်စးန့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ဒီပုၢ်ဝဲၢ်တနီၤလၢဘၣ်ထိၣ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်အိၣ်ဝဲ, တနီၤနီၤ စုတူာ်, တနီၤနီၤမဲာ်ချံဟးဂီၤ, ဒ်န့ၣ်ဆါမ့ၢ်သ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤပၢ်ဧၢ. သးကညီၤက့ၤအဝဲမ့ၢ်သ့ၣ်ကိးဒံနီၢ်ဂၤဒဲး ဒီးမၤဘျုးမၤဘျါဘၣ်က့ၤအဝဲမ့ၢ်သ့ၣ်ကိးဒံနီၢ်ဂၤဒဲး လၢနီၢ်ခိနီၢ်သးခံမံၤခံကထြၢန့ၣ်တက့ၢ်. ဒီးပစံးဘျုးနၤလီၤပၢ်ဧၢ, အဝဲမ့ၢ်သ့ၣ်တဖၣ်န့ၣ် လၢတၢ်အိၣ်သးဒ်အံၤအပူၤန့ၣ် လၢအဝဲမ့ၢ်သ့ၣ်သူၣ်ကံၢ်သးလဲအပူၤဒုးအသးကဆံးန့ၣ်လီၤ. သနာ်က့န့ၣ် အဝဲမ့ၢ်သ့ၣ်ပထံၣ်ဘၣ်လၢတပာ်ဖျါဝဲဘၣ်, ပာ်ဖျါဝဲဒၣ်ထဲလီၤလၢ တၢ်သူၣ်ဒူသးဒူတဃီအဃိ ပစံးဘျုးဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, ဒီးဆိၣ်ဂ့ၤဘၣ်အဝဲမ့ၢ်သ့ၣ်အတၢ်အိၣ်မူခါဆူညါစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပဟံၣ်ဖိဃီဖိဒူၣ်ဖိတနီၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်လီၤမိၢ်လီၤမၢ်သ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. ပၢ်ဧၢ, အဝဲမ့ၢ်သ့ၣ်တဖၣ် လၢတၢ်ဆၢကတီၢ်ဒ်အံၤလၢအဝဲမ့ၢ်သ့ၣ် ဟ့ၣ်လီၤသးသမူသ့ၣ်တဖၣ်အံၤ ပထံၣ်ဘၣ်လၢအဝဲမ့ၢ်သ့ၣ်တဖၣ်န့ၣ် လၢဟံၣ်ပူၤဃီပူၤ မ့ၢ်မး ဖိလုၢ်ဒိၣ်ပှ့ၤဒိၣ်, ဝၤလုၢ်ဒိၣ်ပှ့ၤဒိၣ်, ပၢ်လုၢ်ဒိၣ်ပှ့ၤဒိၣ်, မိၢ်လုၢ်ဒိၣ်ပှ့ၤဒိၣ်, ဖိသၣ်စၢ်လုၢ်ဒိၣ်ပှ့ၤဒိၣ်လၢဟံၣ်ပူၤဃီပူၤန့ၣ်လီၤ. အဃိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အံၤန့ၣ် သးလီၤဘှံးလီၤဘှါ သးဘၣ်ဒိဘၣ်ထံးဒိၣ်နီၢ်မးန့ၣ်လီၤ. အဃိဆိၣ်ဂ့ၤဘၣ် ဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်, မၤကလၢၤဘၣ်က့ၤအဝဲမ့ၢ်သ့ၣ်သူၣ်မဲာ်သးမဲာ်, ဟ့ၣ်ဆူၣ်ထီၣ်က့ၤသးအဂံၢ်ဘါဒီးအဝဲမ့ၢ်သ့ၣ်တၢ်အိၣ်မူခါဆူညါန့ၣ်ပၢ်ဧၢ, ပၢဃာ်အဝဲမ့ၢ်သ့ၣ်တၢ်အိၣ်မူ, အံးထွဲကွၢ်ထွဲဘၣ်အဝဲမ့ၢ်သ့ၣ်တၢ်အိၣ်မူ, ဆိၣ်ဂ့ၤဘၣ်အဝဲမ့ၢ်သ့ၣ်တၢ်အိၣ်မူကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး ပခိၣ်ပနၢ်တနီၤမ့ၢ်ဂ့ၤ, ဒီး ပထံဖိကီၢ်ဖိတနီၤမ့ၢ်ဂ့ၤ, ကၠိဖိမုၣ်ခွါတနီၤ, နုပညာရှင်တနီၤ လၢဘၣ်တၢ်ဖီၣ်ဃာ်ဆၢဃာ်အီၤသ့ၣ်တဖၣ်န့ၣ် အိၣ်ဝဲဒၣ်အါမး, ပၢ်ဧၢ, လၢအဝဲမ့ၢ်သ့ၣ်တၢ်ဖီၣ်ဃာ်ဆၢဃာ်အပူၤန့ၣ် ပၢ်ဧၢ, ဟ့ၣ်ဘၣ်အဝဲမ့ၢ်သ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပၢၤဃာ်အဝဲမ့ၢ်သ့ၣ်တၢ်အိၣ်မူ, ဒီးတဒၢဃာ်အဝဲမ့ၢ်သ့ၣ်တၢ်အိၣ်မူ, ဒုးပူၤဖျဲးဘၣ်အဝဲမ့ၢ်သ့ၣ်တၢ်အိၣ်မူလၢတၢ်မၤဆူၣ်မၤစိး တၢ်မၤနံၤမၤဒၢး အကလုာ်ကလုာ်အမျိုးမျိုးသ့ၣ်တဖၣ်အံၤအပူၤစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, အဝဲမ့ၢ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ် ကထူၣ်ဖျဲးဘၣ်က့ၤယဲလၢအဆိအချ့အဂီၢ် ဝံသးစူၤလီၤ ဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပသ့ၣ်နီၣ်ဘၣ်စ့ၢ်ကီးဒံး ပခိၣ်ပနၢ်တနီၤ, ပဒီပုၢ်ဝဲၢ်တနီၤ, ပဖိမုၣ်ဖိမၢၤ, ဖိမုၣ်ဖိခွါတနီၤလၢအနုာ်လီၤ CDM သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. ပၢ်ဧၢ, ပသ့ၣ်ညါဘၣ်လီၤ CDM ဖိသ့ၣ်တဖၣ်အံၤန့ၣ် အခဲအံၤန့ၣ် အဝဲမ့ၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ အိၣ်ဆိးဝဲဒၣ်လၢ အလီၢ်ကျဲန့ၣ် အဝဲမ့ၢ်သ့ၣ် အိၣ်ဆိးဝဲတဘူၣ်ဘၣ်, ဘၣ်အိၣ်ဝဲဒၣ်လၢတၢ်ပလီၢ်ပဒီပူၤ, ဘၣ်အိၣ်ဝဲဒၣ်လၢသးသဒံးအပူၤန့ၣ်လီၤ. လၢဖဲအဝဲမ့ၢ်သ့ၣ်အိၣ်တၢ်ဆိးတၢ်လီၢ်တတီၤဂ့ၤတတီၤဂ့ၤန့ၣ် ပၢ်ဧၢ, ပၢၤဃာ်အဝဲမ့ၢ်သ့ၣ်တၢ်အိၣ်မူ, အံးထွဲကွၢ်ထွဲဘၣ်အဝဲမ့ၢ်သ့ၣ်တၢ်အိၣ်မူ, ဆိၣ်ဂ့ၤဘၣ်အဝဲမ့ၢ်သ့ၣ်တၢ်အိၣ်မူ, ဒီးတဒၢဃာ်အဝဲမ့ၢ်သ့ၣ်တၢ်အိၣ်မူသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး ပဝဲလၢအစူၢ်က့ၤနာ်က့ၤနၤသ့ၣ်တဖၣ်န့ၣ်လီၤ. လၢတၢ်အိၣ်သးဒ်အံၤအပူၤန့ၣ် ပသုတအိၣ်မံခ့မံသပ့ၤလၢနီတဂၤတဂ့ၤ, ပသုတအိၣ် လၢ မုၣ်ကီၤလံၢ်တၢ်ကွဲန့ၢ်လွဲန့ၢ်သ့ၣ်တဖၣ်အပူၤလၢၤတဂ့ၤ, မ့ၢ်တခီပကအိၣ်က့ၤဒီးတၢ်စိာ်မဲာ်စိာ်နါ လၢတၢ်ပီၢ်ယၢ်လီၤက့ၤသးလၢကစၢ်အခီၣ်ထံးမဲာ်ညါ, ဒီးကတီၤလီၤကဒုကျိာ်က့ၤလၢကစၢ်အခီၣ်ထံးမဲာ်ညါ, ကွၢ်ထီၣ်တၢ်လၢကစၢ်သးဘိယွၤအအိၣ်, ဒီးဃ့ထီၣ်ကိးထီၣ်တၢ်လၢကစၢ်သးဘိယွၤအအိၣ် ကိးဒံနီၢ်ဂၤဒဲး, ဒီးအဲၣ်ဖးက့ၤကစၢ်သးဘိယွၤအကလုၢ်ကထါကိးဒံနီၢ်ဂၤဒဲးအဂီၢ် ပၢ်အိၣ်သးစူၤလီၤ. ဆိၣ်ဂ့ၤ သးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံးဒီးပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. လၢတၢ်အိၣ်သးဒ်အံၤအပူၤန့ၣ်ပၢ်ဧၢ, အဝဲမ့ၢ်သ့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီးတညီဘၣ်. အဂ့ၢ်ဒ်လဲၣ်, တၢ်ဆါဟံၣ်တၢ်ဆါဒၢးန့ၣ် အိၣ်ဝဲဒၣ်လီၤလၢ ပုဂ္ဂလိက ဆေးရုံဆေးခန်း သ့ၣ်တဖၣ်န့ၣ်လီၤ. မ့မ့ၢ်လၢ တၢ်ဆါဟံၣ်ဖးဒိၣ်န့ၣ် တအိၣ်ဘၣ်အဃိသတးပၢ်ဧၢ, သးကညီၤဘၣ်က့ၤ ကစၢ်ဖိမုၣ်ဖိခွါလၢဘၣ်ဆူးဘၣ်ဆါသ့ၣ်တဖၣ် ကိးဒံနီၢ်ဂၤဒဲး, တနီၤလၢ cancer, တနီၤလၢ ဆီးချိုသွေးချိုသွေးတိုး, တနီၤလၢ ဘၣ်ဒိဘၣ်ထံးသ့ၣ်တဖၣ်မ့ၢ်ဂ့ၤ, တနီၤလၢာ်အိၣ်လၢအကလံၤပူၤ, လၢာ်အိၣ်လၢသဒံပူၤ, ဒီးတနီၤဘၣ်သ့အကလံၤသ့ၣ်တဖၣ်မ့ၢ်ဂ့ၤ, ဒီးတနီၤဘၣ်ကွၢ်ဆၢၣ်မဲာ်ဝဲဒၣ်လၢ ကလံၤဒိအီသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလီၤပၢ်ဧၢ, တနီၤန့ၣ်ဘၣ်တြီဝဲဒၣ်တၢ်သွံၣ်သ့ၣ်တဖၣ်အိၣ်ဝဲ, ဒီးတနီၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် COVID-19 တၢ်ဆူးတၢ်ဆါန့ၣ်အိၣ်ဝဲ, တနီၤလၢအဝ့ၢ်အါအဃိသးတပၢၢ် ဘၣ်ထီၣ်တၢ်ဆါဟံၣ်သ့ၣ်တဖၣ်အိၣ်ဝဲ, ဒီးဖိဆံးဖိတဂၤလၢ ထံချီလူအီအိၣ်ဝဲ, ပၢ်ဧၢ, ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါသ့ၣ်တဖၣ်အံၤန့ၣ်ပၢ်ဧၢ, အိၣ်ဝဲဒၣ်အါမးန့ၣ်လီၤ. တနီၤနီၤတၢ်ဆါသ့ၣ်တဖၣ်ဃၢဒိၣ်နီၢ်မး, သးကညီၤဘၣ်က့ၤအဝဲမ့ၢ်သ့ၣ်ကိးဒံနီၢ်ဂၤဒဲး, ဒီးကတဲာ်ကတီၤက့ၤန့ၢ်တၢ်ဆိၣ်ဂ့ၤကျဲလၢအမ့ၢ်သ့ၣ်အဂီၢ်, လၢကကူစါယါဘျါဘၣ်အသးလၢဟဲခီဖျိသးလၢကစၢ်သးဘိယွၤအအိၣ်, ဒီးကကိညၢ်က့ၤဝဲ, ကဘျါက့ၤဝဲ, ကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပှဲၤက့ၤဒီးတၢ်သူၣ်ခုသးခုတၢ်သူၣ်ဖှံသးညီလၢလၢပှဲၤပှဲၤအဂီၢ် ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးအမ့ၢ်သ့ၣ်တဖၣ်စ့ၢ်ကီးန့ၣ်ပၢ်ဧၢ, ကအိၣ်ဒီးတၢ်နာ်နၤဂၢၢ်ဂၢၢ်ကျၢၤကျၢၤအဂီၢ် ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါလၢမၤကစၢ်သးဘိယွၤတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်လီၢ်အါပူၤအါတီၤန့ၣ်လီၤ. တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဟ့ၣ်ဘၣ်အဝဲသ့ၣ်လၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤထူထူတီတီ ဒ်အမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဆၢမၤကစၢ်သးဘိယွၤအတၢ်ဖံးတၢ်မၤ, ဒီးမၤတ့ၢ်လံဝဲအသိးန့ၣ်ပၢ်ဧၢ, ခါဆူညါအဝဲသ့ၣ်တၢ်အိၣ်မူ ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဟ့ၣ်အါထီၣ်ဆၢကတီၢ်လၢနၤ, ပာ်စီဆှံအါထီၣ်အသးလၢနၤ, ဒီးအဝဲသ့ၣ်တၢ်ဆိကမိၣ်ဆိကမးအတၢ်ကူၣ်ထီၣ်ဖးလီၤ တၢ်ထံၣ် ကိးမံၤကိးမံၤဒဲးန့ၣ် ကမ့ၢ်ဒၣ်ဝဲတၢ်ဟဲခီဖျိသးလၢကစၢ်သးဘိယွၤအအိၣ်, ဒီးကမၤဘၣ်ဒံးကစၢ်သးဘိယွၤအတၢ်ဖံးတၢ်မၤ, ပှဲၤမးဒီးတၢ်သူၣ်ခုသးခု, တၢ်သူၣ်ဖှံသးညီ, တၢ်သူၣ်ဒူသးဒူ, တၢ်နာ်ဂၢၢ်ကျၢၤအီၤ ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, လၢတၢ်အိၣ်သးဒ်အံၤအပူၤစ့ၢ်ကီး ပသ့ၣ်နီၣ်ဘၣ်စ့ၢ်ကီး ခရံာ်တၢ်အိၣ်ဖှိၣ် လၢအသူၣ်လီၤသးလၢပကီၢ်တဘ့ၣ်အံၤအပူၤန့ၣ်လီၤ. ပၢ်ဧၢ, ကမ့ၢ်ခရံာ်တၢ်အိၣ်ဖှိၣ်လၢအကပီၤထီၣ် ကဲထီၣ်တၢ်ဆိၣ်ဂ့ၤလၢခိၣ်ဃၢၤ, ကဲထီၣ်တၢ်ကပီၤလၢခိၣ်ဃၢၤအဂီၢ် ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤလၢ ပပာ်ဖှိၣ်ဘၣ်ပသး ဒီးပဘါဘၣ်ယွၤလၢ line ဖီခိၣ်အဃိတၢ်ဘျုးလီၤ. မုၢ်နံၤမုၢ်သီတုၤလၢမုၢ်ဃုနံၤန့ၣ် ပၢ်ဧၢ, အိၣ်မဲာ်လီၤ. နာ်က့ မ့ၢ်တုၤဃီၤလၢမုၢ်အိၣ်ဘှံးနံၤစီဆှံတနံၤန့ၣ် ပသ့ၣ်ညါဘၣ်လၢ line န့ၣ် ပၢ်ဧၢ, တဂ့ၤဘၣ်. ဝံသးစူၤလီၤပၢ်ဧၢ, line ကဂ့ၤအဂီၢ် ဝံသးစူၤဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ပဘိးဘၣ်သ့ၣ်ညါကစၢ်သးဘိယွၤ, ဒီးပဃ့ကညးစ့ၢ်ကီးကစၢ်သးဘိယွၤ လၢအိၣ်ဘှံးနံၤတခီစ့ၢ်ကီး line ကဂ့ၤအဂီၢ် ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပသ့ၣ်နီၣ်ဘၣ်စ့ၢ်ကီး ပဖံပဖု သူၣ်က့သးပှၢ်သ့ၣ်တဖၣ်, ပမုၢ်ဂၤပဖါတံၢ် သူၣ်က့သးပှၢ်သ့ၣ်တဖၣ်န့ၣ်လီၤ. လၢမ့ၢ်တုၤပှၤထီၣ်ဆၢကတီၢ် ဟ့ၣ်ဘၣ်ဒံးအီၤမ့ၢ်သ့ၣ်လၢ တၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်မံသးမုာ်, တၢ်သူၣ်ခုသးခု, ဒီးဆိၣ်ဘၣ်စ့ၢ်ကီးဖိလံၤလၢအံးထွဲကွၢ်ထွဲအီၤမ့ၢ်သ့ၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. လၢသးစၢ်ဆၢကတီၢ် ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ ပာ်လုၢ်ပာ်ပှ့ၤနီၢ်ခိနီၢ်သး, ပာ်စီဆှံနီၢ်ခိနီၢ်သး, အဒိၣ်ကတၢၢ်လီၤ. ကမ့ၢ်ဖိမုၣ်ဖိခွါသ့ၣ်တဖၣ် သးစၢ်သ့ၣ်တဖၣ်လၢ သ့ၣ်ညါနၤ, အသန့ၤသးလၢနၤ, အဲၣ်ဖးနကလုၢ်နကထါ, လဲၤတၢ်ဒ်တၢ်ဘၣ်နသး, အိၣ်မူဒ်တၢ်ဘၣ်နသး, ကဲထီၣ်မးတၢ်ကပီၤအဂ့ၤကတၢၢ်ကိးဒံနီၢ်ဂၤဒဲး, ကဲထီၣ်မးကစၢ်ဖိမုၣ်ဖိခွါ လုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲးအဂီၢ် ပၢ်ဝံသးစူၤလီၤ. ဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ်ဖိဆံးဖိသ့ၣ်တဖၣ်န့ၣ်လီၤ. တနီၤဒုးအိၣ်ဝဲဒၣ်လၢအီနုၢ်သနၢၣ်ဖိ, တနီၤလၢ တီၤဘျီသနၢၣ်ဖိလံ, တနီၤလၢ Sunday school သနၢၣ်ဖိ, ဒီး အဝဲမ့ၢ်သ့ၣ် တၢ်ဒိၣ်ထီၣ်ပူၤန့ၣ်ပၢ်ဧၢ, ပၢၤဃာ်အဝဲမ့ၢ်သ့ၣ်တၢ်အိၣ်မူ, အံးထွဲကွၢ်ထွဲဘၣ်အဝဲမ့ၢ်သ့ၣ်တၢ်အိၣ်မူ, ဆိၣ်ဂ့ၤဘၣ်အဝဲမ့ၢ်သ့ၣ်တၢ်အိၣ်မူ, အတၢ်ဒိၣ်ထီၣ်ပူၤန့ၣ် ကမ့ၢ်ဖိသ့ၣ်တဖၣ်လၢအသ့ၣ်ညါနၤလီၤတံၢ်လီၤဆဲး ဂ့ၤဂ့ၤဘၣ်ဘၣ်, ဒီးကမ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲးအဂီၢ်ပၢ်ဧၢ, ဝံသးစူၤလီၤ. ဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ယွၤအပှၤဂီၢ်မုၢ် ကစၢ်ဖိမုၣ်ဖိခွါ လၢအသန့ၤအသးလၢနၤ, ဆၢနၢ်ဟူဘၣ်နကလုၢ်နကထါ, ဒီးမုၢ်လၢ်တၢ်လၢနၤသ့ၣ်တဖၣ် ပမ့ၢ်တထံၣ်လိာ်ပသးလၢမဲာ်သကိးမဲာ်သနာ်က့, အဝဲမ့ၢ်သ့ၣ်တၢ်အိၣ်မူ တၢ်အိၣ်သး တၢ်အိၣ်တၢ်ဆိးလီၢ်ကျဲသ့ၣ်တဖၣ်န့ၣ် တအိၣ်တဒၢလၢကစၢ်သးဘိအခီၣ်ထံးမဲာ်ညါနီတဂၤ နီတဒူၣ်နီတထၢဘၣ်. ဟ့ၣ်ဘၣ်အဝဲမ့ၢ်သ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးဆိၣ်ဘၣ်အဝဲမ့ၢ်သ့ၣ်ဆူတၢ်ဖံးတၢ်မၤ, ဒီးဆိၣ်ဘၣ်အဝဲမ့ၢ်သ့ၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ဒီးဆိၣ်ဘၣ်စ့ၢ်ကီးပှၤလၢအဘၣ်ထွဲဒီးအဝဲမ့ၢ်သ့ၣ်ကိးဒံနီၢ်ဂၤဒဲး, ဒီးဒ်န့ၣ်အသိးအဝဲမ့ၢ်သ့ၣ်တဖၣ်စ့ၢ်ကီးန့ၣ် ကအိၣ်ဒီးတၢ်ပညိၣ်တၢ်တိာ်တၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ်လီၤ. တအိၣ်တဒၢလၢကစၢ်သးဘိအမဲာ်ညါနီတမံၤနီတမံၤဘၣ်ပၢ်ဧၢ, ဝံသးစူၤလီၤ. မၤလၢပှဲၤန့ၣ် ဆိၣ်ဂ့ၤဒ်တၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်လီၤ ပဟံၣ်ဖိဃီဖိတနီၤ ဘၣ်ကွၢ်ဆၢၣ်မဲာ်ဒီး တၢ်တဘၣ်လီၢ်ဘၣ်စးသ့ၣ်တဖၣ်န့ၣ်အိၣ်ဝဲဒၣ်. ပၢ်ဧၢ, ဝံသးစူၤလီၤ. ခရံာ်ကပၢက့ၤတၢ်လၢအဝဲမ့ၢ်သ့ၣ်သူၣ်က့ၣ်သးလဲပူၤ, အဝဲမ့ၢ်သ့ၣ်ကဘၣ်လီၢ်ဘၣ်စးက့ၤဝဲ, ကသးခုဘၣ်က့ၤဝဲ လၢဟံၣ်ပူၤဃီပူၤအဂီၢ် ပၢ်ဝံသးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ်. ဒီးပသ့ၣ်နီၣ်တံၢ်လံ ဒီးပသ့ၣ်နီၣ်ကဒီးပဒီပုၢ်ဝဲၢ်သးမုာ်လီၤ. ကအိၣ်ဘၣ်က့ၤဒီး ဖိမုၣ်ဖိခွါတပူၤဃီတလိၣ်ဃီ ဂ့ၤဂ့ၤဘၣ်ဘၣ်လၢလၢပှဲၤပှဲၤ, ပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤအဂီၢ် ပၢ်ဝံသးစူၤလီၤ. ဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ပၢ်ဧၢ, စံးဘျုးနၤဒိၣ်နီၢ်မး လၢပတၢ်သန့ၤအလီၢ်အိၣ်, ပတၢ်ကွၢ်ထီၣ်တၢ်အလီၢ်အိၣ်, ပတၢ်ဃ့ထီၣ်ကိးထီၣ်တၢ်အလီၢ်အိၣ်အဃိ, ပစံးဘျုးဘၣ်ပၢ်သးဘိအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပဃ့ထီၣ်ကိးထီၣ်ခဲအံၤစ့ၢ်ကီး တမ့ၢ်လၢတၢ်လၢတၢ်ပှဲၤဘၣ် ပၢ်ဝံသးစူၤလီၤ. မၤလၢပှဲၤဒီးဒိကနၣ်ဒီးဆိၣ်ဂ့ၤဘၣ်ဒံးတၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ပဃ့ထီၣ်ကိးထီၣ်ခဲအံၤစ့ၢ်ကီးန့ၣ် တမ့ၢ်လၢပတၢ်ဂ့ၤတၢ်ဝါ တၢ်တီတၢ်လိၤတၢ်စီတၢ်ဆှံအဃိဘၣ်ပၢ်ဧၢ, ထဲတမံၤလီၤ. ပဒိးသန့ၤထီၣ်ပသးလီၤလၢပခိၣ်သးဘိယ့ၣ်ၡူးခရံာ်, ပှၤနစၤရ့းဖိယ့ၣ်ၡူးခရံာ်မံၤအဃိ ဃ့ကညးနၤ, ဒီးစံးဘျုးက့ၤနၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢအပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, ဒီးတၢ်လၢအမၤန့ၢ်ပှၤခဲလၢာ်လၢသ့ၣ်ဖျၢၣ်တုၤဆူညါအလိၤဒီးဘိးဘၣ်သ့ၣ်ညါဝဲသု, ယမၤန့ၢ်သုဝံၤလံ တနံၤအံၤယွၤအတၢ်မ့ၢ်တၢ်ခဲလၢာ်ကလီၤကဒုဘၣ်, လၢကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါအလိၤ ဟံၣ်ဖိဃီဖိလၢဘၣ်ထွဲဒီးအဝဲသ့ၣ်တဖၣ်အလိၤ, တၢ်ဖံးတၢ်မၤအလိၤ, အဒိၣ်ကတၢၢ်ကစၢ်ဖိမုၣ်လၢတဟါညါဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ, ဒီးယွၤပှၤမုၣ်ကိးဂၤဒဲးလၢအိၣ်လၢကစၢ်မဲာ်ညါကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်.